ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဂၤဒဲးတဟါဒုး ဖဲထံၣ်လိာ်ကဒါဒီးပသးလံနီၤ. ဒီးဒီပုၢ်ဝဲၢ်မုၢ်ဂၢ်ဖါတံၢ်လၢဒိကနၣ်ဘၣ်ယတၢ်လၢပျၢၤဖိအံၤ မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဘါယၤလၢ like ယၤဒီး subscribe က့ၤ. တဟါအံၤ ဟဲတဲတၢ်တပျၢၤဖိတဖျၢၣ်ဒုး မုာ်မ့ၢ်ဂ့ၤတမုာ်မ့ၢ်ဂ့ၤဒီး ပကဒိကနၣ်သကိးကွၢ်နီၤ. ခဲအံၤဒုး ပကလဲၤလၢတၢ်လၢပျၢၤဖိတဖျၢၣ်အံၤလီၤ. တၢ်တဲဝဲဒၣ်လၢပျၢၤန့ၣ် စီၤပၤအိၣ်ဝဲဒၣ်တဂၤ, စီၤပၤတဂၤဒီး အိၣ်ဝဲလီၤအဖိခွါတဂၤက့နၤ. အဖိခွါတဂၤအံၤကိးန့ၢ်ဝဲဒၣ်အမံၤလၢစွ့ၤလါမ့ၤ. စွ့ၤလါမ့ၤဖိအံၤ တုၤမ့ၢ်လဲၤအဒိၣ်ထီၣ်ဖိသၣ်ခွါလီၤဒုး ကဘၣ်ဃုဝဲတၢ်ကူၣ်ဘၣ်ကူၣ်သ့လီၤနီၤ. သနာ်က့န့ၣ် စွ့ၤလါမ့ၤ အဝဲတဟးဃုတၢ်ကူၣ်ဘၣ်ကူၣ်သ့ယံာ်ယံာ်ယီၤဘၣ်. အဝဲမၤလိဝဲတၢ်ကူၣ်ဘၣ်ကူၣ်သ့ဖဲအနိၣ်ထီၣ်ပြးသးအပူၤန့ၣ်လီၤ. ဒီးသရၣ်လၢအသ့လံာ်သ့လဲၢ်အဒိၣ်အထီလီၤန့ၣ် အတၢ်ဟဲမၤလိအီၤဖဲနိၣ်ထီၣ်ပြးသးပူၤလီၤနီၤ. ဒီးဖဲန့ၣ်ဒုး စွ့ၤလါမ့ၤဖိအံၤ စးထီၣ်မၤလိဝဲဒၣ်လံာ်လံ. မၤလိဝဲဒၣ်တနံၣ်ဝံၤတနံၣ် တလါဝံၤတလါ, အနံၣ်အါထီၣ်အလါအါထီၣ်ယံာ်ထီၣ်ယံာ်ထီၣ်ဘျီဒုး စွ့ၤလါမ့ၤအံၤ မၤလိဝဲအလံာ်န့ၣ်ကတၢၢ်လၢာ်လံနီၤ. ဒီးသရၣ်လၢကသိၣ်လိနဲၣ်လိအီၤဒုး တအိၣ်လီၤယ့ၢ်ဘၣ်. အဝဲဟံးန့ၢ်တၢ်ကူၣ်ဘၣ်ကူၣ်သ့လၢအဂီၢ်န့ၣ်လၢာ်လံနီၤ. သနာ်က့န့ၣ် အဝဲလိၣ်ဘၣ်အါထီၣ်ဒံးအတၢ်ကူၣ်ဘၣ်ကူၣ်သ့ဒံး, ကဟးဃုဖဲလဲၣ်န့ၣ် တသ့ၣ်ညါဝဲဘၣ်နီၤ. ဘၣ်မနုၤအဃိလဲၣ်န့ၣ် သရၣ်လၢအတၢ်မၤလိအီၤန့ၣ်လၢာ်လံအဃိန့ၣ်, ဒီးတနံၤန့ၣ်ဒုး အဝဲဆ့ၣ်နီၤဝဲဒီးဆိကမိၣ်ဝဲနီၤ, ကလဲၤဟးဝဲလၢအဝ့ၢ်ပူၤနီၤ. ကိးထီၣ်ဝဲဒၣ်အခ့အပှၤပျဲၢ်ဘီၣ်လံတဘျီန့ၣ်ဒုး, တဲဝဲဒၣ်အခ့အပှၤပျဲၢ်ဘီၣ်သ့ၣ်ဧၢ, တနံၤညါအံၤ ပကလဲၤဟးစၢ်ကွၢ်ပဝ့ၢ်လီၤ. ဒီးဖဲလီၤဒုး အခ့အပှၤပျဲၢ်ဘီၣ်သနာ်က့န့ၣ် ပိာ်ထီၣ်အခံလီၤနီၤ. ပိာ်ထီၣ်အခံလီၤဒုး လဲၤဟးစၢ်ဝဲလံ. ဟးစၢ် ဟးစၢ် ဟးစၢ်ဝဲ လဲၤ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 တုၤလၢညီလၢ နိၣ်နံၤတဖျၢၣ်နၤဧၢ. တုၤမ့ၢ်တုၤနိၣ်နံၤလီၤဒုး အဝဲထံၣ်ကၠိဝဲဒၣ်လၢဟံၣ်ဖိတဖျၢၣ်ဒီး အထံၣ်ကၠိဝဲဟံၣ်ဖိတဖျၢၣ်လီၤဒုး အဝဲလဲၤဃီၤဘူးထီၣ်လီၤဟံၣ်ဖိတဖျၢၣ်န့ၣ်လံ. လဲၤဃီၤလဲၤဃီၤလဲၤဃီၤတုၤလၢဟံၣ်ဖိတဖျၢၣ်န့ၣ် အခီၣ်ထံးလီၤဒုး ထံၣ်ဝဲလၢဖံတိၣ်နိဒီးအလံၤခွါခံဂၤ. ဖဲန့ၣ်ဘျီဒုး အဝဲစံးဝဲလံနီၤ, ဖံဧၢ တဲဝဲ, သုအိၣ်ဒီဖံလံၤခံဂၤလီၤဧါ. ဒီးဖဲလီၤဒုးအဖံန့ၣ်တဲအီၤလၢ ပအိၣ်ဒီဖံလံၤခံဂၤလီၤ. ဒီးဖဲလီၤဒုး အဝဲသံကွၢ်ဝဲဒၣ် ဖံတိၣ်နိလံၤခွါအမံၤလံနီၤ. ဒီးဖံတိၣ်နိလံၤခွါန့ၣ် တဲအီၤလၢသးဝဲသးမံၤလၢဖးကၠီၤဝါ. တုၤမ့ၢ်လၢ ဖံတိၣ်နိလံၤခွါန့ၣ် တဲအီၤလၢမံၤဖးကၠီၤဝါဝံၤလီၤဒုး ပှၢ်တဘျီန့ၣ်ဒုး အဝဲလူၤရ့ဝဲဒၣ်လီၤဖးကၠီၤဝါလံ. မ့ၢ်ဖးကၠီၤဝါဒုးသ့ၣ်ညါအီၤလၢစီၤပၤဖိခွါအဃိန့ၣ် ဖးကၠီၤဝါန့ၣ် ပာ်ဒိၣ်ပာ်ထီနီၤ, ကိးလၢသရၣ်ယၤသ့ၣ်. ဒီးဘျီဒုး အဝဲလူၤရ့ဝဲဖးကၠီၤဝါ, ဖးကၠီၤဝါဒုးရ့အီၤတဘူၣ်ဘၣ်, ဘၣ်မနုၤအဃိလဲၣ်န့ၣ် အဝဲကဲစီၤလိၣ်စီၤပၤဖိခွါဒုး ဖးကၠီၤဝါန့ၣ်ပျံၤဘၣ်အပၢ်ယ့ၣ်နီၤ. သနာ်က့ဒုး မ့မ့ၢ်စွ့ၤလါမ့ၤန့ၣ် အဝဲဟဲလူၤဝဲ ဟဲလူၤရ့ဝဲလီၤ. လူၤရ့ဝဲထီၣ်ဘးလၢ တလါခံလါတီၢ်ပူၤညါနၤ. ဖဲန့ၣ်ဘျီဒုး ဖးကၠီၤဝါန့ၣ်ဆိကမိၣ်လံ, တၢ်လၢစီၤပၤဖိခွါတဂၤအံၤ တပာ်ထီၣ်ထီမးအသးလဲၣ်နီၤ. ယဲယကဲပှၤဖှီၣ်ဖိလီၤန့ၣ် အဝဲဟဲလူၤရ့ယၤလီၤနီၤ. ဒီးတဘျီဒုး ယကရ့ဆၢက့ၤအီၤလီၤ. ခီဖျိလၢအဝဲတၢ်ပာ်သူၣ်ပာ်သးဂ့ၤလီၤန့ၣ်. ဘျီန့ၣ်ဒုးဖဲလီၤ ခံဂၤန့ၣ်ရ့လိာ်သးလံ, ရ့လိာ်သးမုာ်လိာ်သးလံ. ဒီးဖဲန့ၣ်ဒုး စွ့ၤလါမ့ၤန့ၣ် ဟဲဟးလၢအအိၣ်ထီဘိလီၤနီၤ. အဝဲကလဲၤဟးလၢစွ့ၤလါမ့ၤအိၣ်ဒုး လဲၤဟးဝဲတဘူၣ်ဘၣ်. ဘၣ်မနုၤအဃိလဲၣ် အဝဲကဲပှၤဖှီၣ်ဖိအဃိဒုး အဝဲကလဲၤလၢစီၤမုၣ်စီၤပၤ နူၢ်ထီၣ်ပြးသးအိၣ်ဒုး လဲၤဝဲတဘူၣ်ယ့ၣ်ဘၣ်နီၤ. သနာ်က့န့ၣ် မ့ၢ်စွ့ၤလါမ့ၤအဃိန့ၣ် ဟဲကိးမုၢ်ဂီၤဒဲးလီၤ. ရ့လိာ်ဝဲသးယံာ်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 လီၤဒုး တၢ်တနံၤန့ၣ်ဒီး ဖးကၠီၤဝါန့ၣ် တဲဝဲဒၣ်စွ့ၤလါမ့ၤလံနီၤ. တဲဝဲဒၣ်သရၣ်ဧၢ တဲဝဲ, နတအဲၣ်ဒိးမၤလိအါထီၣ်တၢ်ကူၣ်ဘၣ်ကူၣ်သ့ဧါနီၤ. ဒီးဖဲလီၤဒုး စွ့ၤလါမ့ၤန့ၣ် တဲအီၤလၢ ယအဲၣ်ဒိးမၤလိဝဲသ့, ဒီးပကဘၣ်လဲၤမၤလိဖဲလဲၣ်နီၤ. လီၤဒုး ဖးကၠီၤဝါန့ၣ် တဲအီၤလၢ ယသ့ၣ်ညါသရၣ်တဂၤနီၤ, ဒီးပကလဲၤမၤလိသကိးထံ, နက့ၤသံကွၢ်လၢနပၢ်န့ၣ် အဒၣ်တဲအီၤ, နသံကွၢ်နပၢ်မ့ၢ်န့ၢ်ဒီး ပကလဲၤယၤနီၤ. ဘျီဒုး တုၤမ့ၢ်တၢ်ခံးလီၤလီၤဒုး အဝဲက့ၤထီၣ်လီၤလၢနူၢ်ထီၣ်ပြးသးအိၣ်လံ. က့ၤလီၤဒုး က့ၤဃ့ဝဲလၢအပၢ်န့ၣ်, တဲဝဲဒၣ် ပၢ်ကစၢ်ဧၢ တဲဝဲ, ခဲအံၤဒုး ယအဲၣ်ဒိးမၤလိအါထီၣ်တၢ်ကူၣ်ဘၣ်ကူၣ်သ့နီၤ, ဒီးတၢ်ကူၣ်ဘၣ်ကူၣ်သ့ဖဲယမၤလိအီၤဖဲ ခူပူၤဝ့ၢ်ပူၤတကျါဒုးလၢာ်လံနီၤ လၢယဂီၢ်အံၤဒုး, ယကအဲၣ်ဒိးလဲၤမၤလၢအယံာ်ယီၤထီၣ်တစဲးဒီး ပှၢ်ဖဲန့ၣ်ဒုး အပၢ်စီၤပၤန့ၣ် တအဲၣ်ဝဲဘၣ်နီၤ. ဘၣ်မနုၤအဃိလဲၣ် အဖိခွါအိၣ်ထဲတဂၤအဃိန့ၣ် တအဲၣ်ဝဲဘၣ်. တဲဝဲဒၣ် တလိၣ်လဲၤဘၣ်နီၤ, ဖးယံၤဖးယီၤန့ၣ် တဲဝဲ. ဘၣ်မနုၤအဃိလဲၣ် နပၢ်န့ၣ် လၢညါသ့ၣ်တလဲၤမၤလိတၢ်ဖးယံၤဖးယီၤဘၣ်နီၤ. မၤလိတၢ်ဖဲ နူၢ်ထီပြးသးအပူၤလီၤ. အဃိန့ၣ် နၤသ့ၣ်န့ၣ် တလိၣ်လဲၤဘၣ်နီၤ, ဖးယံၤဖးယီၤယါန့ၣ်. ပှၢ် ဘျီဒုး အဝဲ တုၤမုၢ်ဝါလီၤ အဝဲဟဲလီၤဒီးလၢအတကိးခွါ ဖးကၠီၤဝါအိၣ်လံနီၤ. ဟဲလီၤဘျီဒုး အဝဲတဲဒီးတကိးခွါလံ, တကိးခွါဧၢ တဲဝဲ, ယလဲၤယပၢ်တအဲၣ်ဘၣ်နီၤ, ကဲဝဲဒၣ်ဖးယံၤဖးယီၤအဃိန့ၣ်. ဘျီဖဲန့ၣ် အတကိးခွါဖးကၠီၤဝါန့ၣ် တဲအီၤ သရၣ်ဧၢ တဲ, နတမၤလိအါထီၣ်တၢ်ကူၣ်ဘၣ်ကူၣ်သ့ဘၣ်န့ၣ် ခါဆူညါနမ့ၢ်ထီၣ်လၢ စီၤပၤလၢနပၢ်လီၢ်န့ၣ် နကပၢနကပြးတၢ်ဒ်လဲၣ်နီၤ. ဒီးနကတဲလီၤ တၢ်လၢနခိနဝ့ၢ်အိၣ်န့ၣ် နကတဲလီၤဒ်လဲၣ်. ဘျီဒုး ပှၢ် ဖဲဖဲလီၤဒုး ဆွံလၢမ့ၢ်န့ၣ် ဆိကမိၣ်ဒီးဝဲမ့ၢ်ဒီးယ့နၤ. လီၤဒုး တုၤဒီးလၢအိၣ်ဒီးတနံၤဒီး အဝဲက့ၤဃ့ဒီးလၢအပၢ်လံ. တုၤမ့ၢ်က့ၤဃ့ဒီးလၢအပၢ်လီၤဒုး အပၢ်န့ၣ်တအဲၣ်ဒီးယ့ဘၣ်နၤ. ပှၢ်ဖဲန့ၣ်လီၤဒုး ဆွံလၢမ့ၢ်န့ၣ် သးဘၣ်ဖှီၣ်လံ တအီၣ်လီၤမ့ၤဘၣ်. တမံလီၤဘၣ် အဝဲအိၣ်ဆိကမိၣ်တၢ်ဒီနံၤဒီနၤလီၤ. ဖဲန့ၣ်ဆၢကတီၢ်လီၤဒုး အမိၢ်န့ၣ်ထံၣ်ဝဲအဖိခွါနီၤ. ထံၣ်ဝဲလၢအတၢ်သူၣ်ဘၣ်ဖှီၣ်သးဘၣ်ဖှီၣ်လီၤဒုး အဝဲလဲၤတဲဝဲဒၣ်အဝၤလံနီၤ. တဲဝဲဒၣ် ဝၤသးဘိဧၢ တဲဝဲ, ဒီးပဖိခွါဘၣ်သးလဲၤတၢ်ဒီး ပျဲလဲၤအီၤမၢ်နီၤ. နတပျဲလဲၤအီၤဘၣ်န့ၣ် လၢန့ၣ် အဝဲအိၣ်ဒီးတၢ်ဆိကမိၣ်ဆိကမးဒီတဂၤညါ. ဒီးအဃိန့ၣ် နပျဲလဲၤအီၤဒုးကဂ့ၤဒိၣ်န့ၢ်ဒံး အဝဲ အဆိကမိၣ်ဆိကမးတၢ်ဒ်အံၤမၢ်နီၤ. ဘျီဒုး အဝၤန့ၣ်ဆိကမိၣ်ထီၣ်ဝဲလံနီၤ. ယဖိခွါတဂၤဒုး တအီၣ်လီၤတၢ်အီၣ်ဘၣ်တဘျီဒုး တအီၣ်လီၤမ့ၤအီၣ်လီၤထံဘၣ်. ဒီးတၢ်သူၣ်တမုာ်သးတမုာ်ဘၣ်အိၣ်လၢအပူၤလီၤ. လီၤကိးဃီၤဝဲဒၣ်အဖိခွါလံနၤ. ကိးဃီၤဖိခွါလီၤဒုး သံကွၢ်ဝဲအဖိခွါလံ. တဲဖိခွါတဲဝဲ, နအဲၣ်ဒိးလဲၤမၤလိတၢ်သပှၢ်ကတၢၢ်လီၤဧါနီၤ. ဒီးဖဲလီၤဒုးအဖိခွါတဲအီၤ အဲၣ်ဒိးလဲၤသပှၢ်ကတၢၢ်လီၤနီၤ. ဒီးဘျီတဲ နကလဲၤလီၤမတၤတဂၤလဲၣ်နီၤ သံကွၢ်အဖိခွါန့ၣ်. အဖိခွါန့ၣ်တဲအီၤလၢယကလဲၤလီၤဖိၣ်ဃဲနီၤ, ယသကိးခွါဖိၣ်ဃဲအိၣ်တဂၤ, ဒီးယကလဲၤလီၤအီၤနီၤ. ပှၢ်အပၢ်န့ၣ်တဲ ဒီးဘၣ်ကကဲထီၣ်ဧါနီၤ နလဲၤလီၤဖိၣ်ဃဲဒုးနီၤ. လီၤဒုးဖဲလီၤအဝဲတဲပၢ်န့ၣ်ကဲထီၣ်လီၤနီၤ. ဘၣ်မနုၤလဲၣ်န့ၣ် ယတကိးခွါဖိၣ်ဃဲန့ၣ် ဂ့ၤလၢသးဂီၢ်လီၤမၢ်နီၤ. လီၤဒုးအပၢ်န့ၣ်အီၤဒုးတတဲအါတဲကးယဲၢ်ဘၣ်. အပၢ်န့ၣ်အၢၣ်လီၤလံတဘျီန့ၣ်ဒုး, လီၤအပၢ်န့ၣ်မၢလီၤထွဲအီၤလၢ နလဲၤဃုတၢ်ကူၣ်ဘၣ်ကူၣ်သ့န့ၣ် ဃုမ့ၢ်မုာ်နီၤ, ဒီးဃုလၢနမံၤအိၣ်တဖျၢၣ်နီၤ. လီၤဒုးအဝဲအၢၣ်လီၤပၢ်လီၤဒုး ထွဲလီၤ, ဘိၣ်ထီၣ်ကူကၤဒီးထွဲလီၤဝဲန့ၣ်, ထွဲလီၤလီၤဒုးလဲၤလီၤလံ, လၢတကိးခွါဖးကၠီၤဝါအိၣ်န့ၣ်, လဲၤလီၤဒုး ပှၢ်တဘျီန့ၣ်လဲၤတဲဝဲတကိးခွါလံနီၤ. တဲဝဲဒၣ်ဖးကၠီၤဝါဧၢ တဲဝဲ တဘျီဒုးယလဲၤယပၢ်အဲၣ်လံ. ပှၢ်ဘျီခံဂၤန့ၣ်သူၣ်ခုသးခုလီၤနီၤ. ဘျီဖဲဖဲန့ၣ်န့ၣ် အဝဲမံတီၢ်လီၤဖဲဖးကၠီၤဝါအိၣ်ဒီးတနၤဒီး, တုၤမ့ၢ်မံတီၢ်တနၤလီၤဒုး, တဲသကိးအီၣ်သကိးယၤ ဒီးသကိးခံဂၤန့ၣ် မုာ်လီၤသးဂ့ၤမးတဲဒၣ်. ဘျီတုၤလၢမုၢ်ဝါလီၤဒုး အဝဲကလဲၤလီၤတၢ်လီၤတဘျီန့ၣ်ဒုး, ဘိၣ်ထီၣ်မ့ၤဘိၣ်ထီၣ်ထံလီၤဒုး, ကလဲၤလီၤလီၤ. ဖဲန့ၣ်ဒုး ဖးကၠီၤဝါန့ၣ် မၢလီၤဘၣ်ဖံတိၢ်နိလံနီၤ. တဲဝဲဒၣ်ဖံဧၢ တဲဝဲ, အိၣ်လၢခံန့ၣ် အိၣ်တီၢ်လၢခံန့ၣ် အိၣ်မ့ၢ်ဂ့ၤနီၤ. ဒီးယလဲၤဃုတၢ်ကူၣ်ဘၣ်ကူၣ်သ့ဒုး ကတံာ်တာ်စ့စ့မီၢ်လၢ တတဲတသ့ဘၣ်နီၤ. ဘျီဒုးအဖံန့ၣ် မၢလီၤထွဲက့ၤအီၤလၢ, လဲၤဟီနီၤ တၢ်လံၤဖိ, နလဲၤဃုတၢ်ကူၣ်ဘၣ်ကူၣ်သ့န့ၣ် ဃုလၢအဂ့ၤကတၢၢ်နီၤ. ဘျီဒုး အဝဲအၢၣ်လီၤဖံလီၤဒီး, ခံဂၤန့ၣ်ပီသးခံလီၤဒီးလဲၤဝဲန့ၣ်, လဲၤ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 လီၤဒီး, ပှၢ်ထီၣ်ဝဲဒၣ်ကစၢၢ်တလူၢ်, မုၢ်ထူၣ်လီၤလံနၤတဘျီန့ၣ်ဒုး, မုၢ်ထူၣ်လီၤလီၤဒီး ရၤလီၤအီၣ်ဝဲဒၣ်အမ့ၤဘိၣ်လီၤ, အီၣ်သကိးအီသကိးလီၤဒီး, ပှၢ်အဝဲသံကွၢ်ဝဲအသကိးခွါဖိၣ်ဃဲန့ၣ်နၤ, စူၤလၢမ့ၢ်န့ၣ်, တဲဝဲဒၣ်, သကိးခွါဧၢ တဲတတုၤဒီးယၤနီၤ, ဖဲန့ၣ်ဒုး ဖးကၠီၤဝါန့ၣ်တဲအီၤလၢ တတုၤဒံးဘၣ်နီၤ ပကဘၣ်လဲၤဒံးအိၣ်တစဲးဖိဒံး, ဒီး ဒီးဖဲန့ၣ်ဒီး အဝဲလဲၤထီၣ်လီၤဝဲ ထီၣ်ထီၣ်ကစၢၢ်ဒီးလီၤလီၤဝဲတလူၢ်လီၤဒီး ကွၢ်လီၤကၠိဝဲဒၣ်ဖုယ့သ့အသရိာ်ဖျါလံတဘျီန့ၣ်ဒီး တုၤမ့ၢ်ကွၢ်လီၤကၠိဝဲဖုယ့သ့သရိာ်ဖျါလီၤဒီး ပှၢ် မ့မ့ၢ်အသရၣ်ဒီးသူၣ်ခုသးခုန့ၣ် တၢ်စီၤပၤဖိခွါမ့ၢ်ဝဲတၢ်ဟးလံဟးလီၤဒီး ဟးတဘျီဘျီဒီး အခီၣ်ကဘှံးအါသ့နီၤ. ပှၢ်သူၣ်ခုသးခုလီၤဒီး လဲၤဃီၤတုၤလၢပှၤသရိာ်န့ၣ် လဲၤလီၤတုၤလၢတၢ်ခံးက့လီၤဒၣ်န့ၣ် တုၤမ့ၢ်လဲၤတုၤလၢပှၤသရိာ်ခီၣ်ထံးလီၤဒီး ပှၢ်ဖုယ့သ့ဒီးကွၢ်လီၤဖျါလံနၤ. ဖုယ့သ့ယ့သ့ကွၢ်လံ တၢ်လံၤဖိသ့ၣ်ဧၢ, မ့ၢ်သုကဲပှၤဂ့ၤ မ့ၢ်ပှၤအၢလဲၣ်. ဖဲန့ၣ်ဖးကၠီၤဝါန့ၣ်တဲဆၢအီၤလံနီၤ. ဖုယ့သ့ဧၢ, ပကဲပှၤဂ့ၤလီၤ. ဘျီဖုယ့သ့န့ၣ်တဲအီၤ သုမ့ၢ်ကဲပှၤဂ့ၤန့ၣ် ဟဲထီၣ်လၢသရိာ်ပူၤနီၤ. ဒီးဖဲန့ၣ်ခံဂၤန့ၣ် လဲၤထီၣ်လၢသရိာ်ပူၤန့ၣ် လဲၤထီၣ်ဘျီဒီး ဖုယ့သ့န့ၣ်သံကွၢ်အီၤနီၤ. တၢ်လံၤဖိသ့ၣ်ဧၢ, ဒီးမ့ၢ်သုဟဲတၢ်အံၤ သုအီၣ်သုအီဝံၤလံဧါ. ဖဲလီၤဒီးဖးကၠီၤဝါန့ၣ်တဲအီၤလၢတဝံၤဒံးဘၣ်နီၤ. ဒီးဖုယ့သ့တဲအီၤ မ့ၢ်တဝံၤဒံးဘၣ်န့ၣ် လဲၤဃုအီၣ်န့ၣ် တၢ်လၢတၢ်ဖီမ့ၤလီၢ်န့ၣ်သု မ့ၢ်တအိၣ်ဘၣ်ဒီးဖီအီၣ်န့ၣ်. ဘျီခံဂၤန့ၣ် ပီသးခံလီၤဒီး လဲၤဖီအီၣ်ဝဲတၢ်လံ ကျဲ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 လီၤ. ဖီအီၣ်ဖီအီၣ်အီၣ်အီၣ်ဝံၤလီၤဒီး မံဝဲယ့ၢ်လီၤ. တုၤမ့ၢ်လၢမံလီၤဒီးဂဲၤထၢၣ်ဒီးဘျီ အဝဲတဲဖုယ့သ့လံနီၤ ဖးကၠီၤဝါန့ၣ် တဲဝဲ ဖုဧၢ တဲဝဲ ခါအံၤယသရၣ်တဂၤအံၤ ကဟဲမၤလိတၢ်လၢနအိၣ်နီၤ, ဒီးနကဟ့ၣ်ဒုးအီၤနတၢ်ကူၣ်ဘၣ်ကူၣ်သ့. ဒီးဖဲန့ၣ်ဖုယ့သ့န့ၣ်သံကွၢ်လံနီၤ, တၢ်လံၤဖိန့ၣ် မ့ၢ်နပှၤကိးယ့ၢ်နမံၤယါလဲၣ်. ဒီးဖဲဖးကၠီၤဝါန့ၣ်တဲလံ, တဲဝဲ ဖုဧၢ ယဲန့ၣ်ပှၤကိးယမံၤလၢဖးကၠီၤဝါနီၤ. ဒီးအဝဲတဲဒီး ဖုလံၤလၢတဂၤမၢ်နီၤ. ဖဲန့ၣ်လီၤဒီး ဖးကၠီၤဝါန့ၣ် တဲဆၢသနာ်န့ၢ်ပှၤညီလီၤ. တဲဝဲဒၣ် ဖုလံၤလၢန့ၣ်တဂၤဒီး ကဲဝဲဒၣ် ကစီၤပၤဖိခွါစွ့ၤလၢ်မ့ၢ်နီၤ. ဖဲန့ၣ်ဖုယ့သ့န့ၣ် အဝဲတဲထီၣ်ဒီးဝဲ ကစီၤပၤဖိခွါမၢ်နီၤ. ဖဲလီၤဒီး အဝဲသ့ၣ်တဲအိၣ်သကိးဝဲဒၣ်ဝံၤလီၤဒီး ဟံးထီၣ်လ့ကမၤလိဝဲဒၣ်စွ့ၤလၢ်မ့ၢ်လံလီၤ. တုၤမ့ၢ်ဖုယ့သ့ကဟံးထီၣ်လ့ကမၤလိစွ့ၤလၢ်မ့ၢ်လံလီၤဒီး ဖဲန့ၣ်ဖးကၠီၤဝါန့ၣ် ဝံၤထီၣ်ဒီးထၢၣ်ဖိဃာ်ဖိတဖျၢၣ်လံနီၤ. ဝံၤဒီးထၢၣ်ဖိဃာ်ဖိတဖျၢၣ်လီၤဒီး အဝဲတဲဖုယ့သ့နီၤ, ဖုဧၢ တဲဝဲ သးဝဲဒုးသးတမၤလိတၢ်ဘၣ်နီၤ, ဒီးမၤလိဖဲသးသရၣ်တဂၤန့ၣ်ကဲလံ. လီၤဖုယ့သ့န့ၣ်တဲအီၤ ဘၣ်မနုၤဃိ နတမၤလိလံာ်လဲၣ်နီၤ. သးဝဲန့ၣ်တလိၣ်ဘၣ်တဲ, ခဲအံၤန့ၣ်သးကလဲၤလီၤဟးလၢသဝီအိၣ် ဒီးတဲဝဲဖုယ့သ့ဒ်န့ၣ်ဝံၤလီၤဒီး အဝဲထွဲလီၤခီၣ်ဒီးလဲၤယ့ၢ်လီၤနီၤ. ဒီးမ့ၢ်သရၣ်ဒုးမၤလိတ့ၢ်က့ၤဒၣ်လၢခံလီၤဖုယ့သ့န့ၣ်, ဒီးလဲၤလီၤဝဲလၢသဝီန့ၣ်လံ, လဲၤထံၣ်ဝဲလၢ ပှၤလုၢ်ထီၣ်တၢ်ဒီးအဝဲလဲၤပိာ်ဝဲခံလီၤ. ထံၣ်ဝဲလၢပှၤအီသံးဒီးအီပိာ်ဝဲခံ, ထံၣ်ဝဲပှၤဂဲၤကရံၣ်ဒီးဂဲၤပိာ်ဝဲခံလီၤ. အဝဲမၤဝဲကိးမံၤကိးက့လီၤ. အဝဲမၤမၤဝဲလီၤဒီး အဝဲထံၣ်ဝဲဒၣ်လၢဖါတံၢ်ခံဂၤနၤ တဲလီၤသးနၢ်ဟူထွဲဝဲခံယ့ၢ်နီၤ. ဖါတံၢ်ခံဂၤန့ၣ်တဲလၢ ဝ့ၢ်ခွါတဲ, တဘျီအံၤ ပလဲၤထီၣ်လၢပှၢ်ပူၤခံဂၤဒီး ပကလဲၤကျ့လိာ်သးခိၣ်နူာ် ပကလဲၤဟ့ၣ်လိာ်သးတၢ်ကူၣ်ယၤ. ဘျီဒုး ခံဂၤဒီတကိးန့ၣ်လီၤဒုး တဲဝဲလဲၤသုနၤ. ဖဲန့ၣ်ဒုး ဖးကၠီၤဝါနၢ်ဟူထွဲပှၤခံဂၤ, နၢ်ဟူလီၤဒုး အဝဲသံကွၢ်ဖါတံၢ်ခံဂၤလံ, တဲဝဲဖါတံၢ်ဧၢတဲ, သုကလဲၤထီၣ်လၢပှၢ်ပူၤန့ၣ် သးလဲၤထီၣ်ပိာ်သုခံ သုကအဲၣ်က့ၤဧါနီၤ. ဖဲလီၤဒုး ဖါတံၢ်ခံဂၤန့ၣ်တဲအီၤ အဲၣ်ဝဲသု နမ့ၢ်အဲၣ်ဒိးလဲၤဒီး နလဲၤသ့လီၤနီၤ. လီၤဒုး ပှၤလဲၤလီၤဒုး လဲၤပိာ်ဝဲခံလံနီၤ. တုၤမ့ၢ်လၢလဲၤပိာ်ဝဲခံတုၤလၢပှၢ်ပူၤလီၤဒုး ပှၢ် ဖါတံၢ်ခံဂၤန့ၣ် ဟ့ၣ်လီၤသးတၢ်ကူၣ်ကျ့အခိၣ်နူာ်လံ. ဖါတံၢ်လၢအဝဲတဂၤန့ၣ် ဒ့ဝဲဒၣ်သ့ၣ်လၣ်အူတဘ့ၣ်နီၤ. လ့ၤလိာ်အူ လ့ၤလိာ်အူ လ့ၤလိာ်အူလီၤဒီး အတၢ်ကဲအီၤမးလၢဒီလ့ၢ်တဘိနီၤ. ပှၢ်လၢအဝဲတဂၤဒုး နၤအံၤ နခိၣ်နူာ်ဂ့ၤမးဒီး ဟံးထီၣ်ဒီးသ့ၣ်လၣ်အူဒီးတဘ့ၣ်ဒီးက့လီၤ. ဟံးထီၣ်လီၤလ့ၤလိာ်အူ လ့ၤလိာ်အူ လ့ၤလိာ်အူ ကဲဝဲလၢသၣ်ဘုလါတဘ့ၣ်နီၤ. ပှၢ် ဖဲန့ၣ်ဒုး ဖးကၠီၤဝါဒုး ကွၢ်ဝဲဒုး လီၤကမၢကမၣ်ဘၣ်လၢအဂီၢ်လံ. လီၤဝဲသံကွၢ်ဝဲဒၣ်ဖါတံၢ်ခံဂၤနီၤ. တဲဖါတံၢ်တဲဝဲ, သုမၤတၢ်တကျါအံၤ မၤဝဲမ့ၢ်ဒိၣ်မး, အူဝဲအကလုၢ်သီၣ်မ့ၢ်ဒိၣ်မး. ပှၢ်ဖဲန့ၣ်လီၤဒုး ဖါတံၢ်တဂၤန့ၣ် အူဝဲဒီးအကလုၢ်သီၣ်ဒိၣ်ထီၣ်က့လံ. သီၣ်ဒိၣ်လီၤဒုး ဖးကၠီၤဝါတိၢ်နီၣ်ဂၤဃဲ, တတဲဘၣ်. ဘျီတုၤလၢပှၤကျဲအီၤသးခိၣ်နီၣ်ဝံၤလီၤဒီး ပှၤသံကွၢ်အီၤလံနီၤ, ဖိဒိၣ်, အံၤပမၤတၢ်ခါခါအံၤ နမၤပိာ်ခံဘၣ်ယၤ. ဖးကၠီၤဝါဒီးလံၣ်အီၣ်ပှၤညီလံ, အါ သးမၤတဘၣ်ဘၣ်တၢ်တခါဒီး, လၢသးတလိၣ်ဘၣ်ဘၣ်, သးတလီကီန့ၣ်ဘၣ်. လီၤဒီးတဲအသးဝံၤလီၤဒီး ဟဲက့ၤလီၤဝဲန့ၣ်, ဟဲက့ၤလီၤဒီး ပှၢ် ဖးကၠီၤဝါဒီး လၢပှၤမုၢ်ဘှါကျါန့ၣ် ပ့ၤလုၢ်ဘါလၢနၤ, ကတၢၢ်ဖီၣ်ယံလီၤ. ပှၤလဲၤဖဲလဲၣ်လဲၤဖဲလဲၣ် ပှၤမၤပှၤလုၢ်ပှၤလၢ်အိၣ်ပှဲၤမံၤလဲၣ်န့ၣ် အဝဲမၤပိာ်ဝဲခံကိးမံၤဒဲးလီၤ. ဒီးအိၣ်ဝဲဒၣ်ဖဲန့ၣ် ယံာ်ထီၣ်ယံာ်ထီၣ်ဘျီဒီး ကအိၣ်ဖဲ 2 လါ 3 လါတီၢ်ဝံၤညါနီၤ, ပှၢ်အဝဲသ့ၣ်နီၣ်ထီၣ်က့ၤ အသရၣ်လံ. ဆိကမိၣ်ဝဲဒၣ် အီ ယသရၣ်ဒုးအိၣ်ခိးယၤလၢဖုယသ့ၣ်ဖၠၣ်နီၤ, တဘျီဒီးယကက့ၤအိၣ်ကၠိက့ၤအီၤလီၤ. ယဟဲလီၤလၢသဝီပူၤဒီးယံာ်ယံာ်လံ. ဘျီဒီးတုၤလၢမုၢ်ဝါလီၤ အဝဲတဲဝဲဒၣ်ပှၤမုၢ်ဘှါ ပှၤဖိဘှါ ပှၤဖိသၣ်ခွါလီၤနီၤ, ပှၤဖိဒံဖိသၣ် သးကက့ၤလီၤ တဲဝဲ, တၢ်သရၣ်အိၣ်ခိးသးလၢဖုယသ့ၣ်ဖၠၣ်န့ၣ်, လီၤပှၤတဲအီၤ နသရၣ်ယဲၢ်မ့ၢ်တဂၤလဲၣ်နီၤ. ဒီးသးသရၣ်န့ၣ် ကၠီၤပၤဖိခွါစွ့ၤလၢ်မ့ၢ်မး, ပှၢ်, ဘျီန့ၣ် ပှၤမုၢ်ဘှါလီၤန့ၣ်တဲအီၤ, အီ မ့ၢ်ယဲနၤအံၤ ကၠီၤပၤဖိခွါပျဲၢ်မးနီၤ. အၢန့ၣ်တဲဝဲ, သးဝဲသးကဲကၠီၤပၤဖိခွါပျဲၢ်မး. ပှၢ်, ဘျီဒီးဖဲလီၤဒီး ပှၤအဲၣ်အီၤပှၤကွံအီၤဂ့ၤမး, တၢ်လၢစွ့ၤလၢ်မ့ၢ်န့ၣ်, ဒီးကက့ၤထီၣ်လီၤဒီး ပှၤဟ့ၣ်ဒုးအီၤလီၤ တၢ်အီၣ်ဂၤမံၤဂၤမံၤလီၤ, ပအံဘၢဧါ မ့ၢ်တီဧါ, ပှၢ်ဝံၤထီၣ်ဝဲလီၤဒီးက့ၤထီၣ်လံ. တုၤမ့ၢ်က့ၤထီၣ်လီၤဒီး က့ၤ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 လီၤဒီး တုၤဝဲလၢဖုယသ့ၣ်သရီန့ၣ်, က့ၤတုၤလၢဖုယသ့ၣ်သရီလီၤဒီး ပှၢ်, ထံၣ်ဝဲသရၣ်ဒိးစဲး, လီၤသံကွၢ်သရၣ်တဲဝဲ, နဒိးစဲးတဝံၤဒီးယၤ. ဘျီဒီးအသရၣ်န့ၣ်တဲအီၤ, အတဝံၤဒံးဘၣ်နၤ, ဖးကၠီၤဝါအိၣ်ဒံးတဖျၢၣ်ဒံး. အါ တဲဝဲ အိၣ်တ့ၢ်တဖျၢၣ်လီၤ ပကမၤမနုၤလဲၣ်. ပာ်တ့ၢ်ဆူဘၣ်န့ၣ်တဲ တလိၣ်လီၤကီလီၤဘၣ်, ဟ့ၣ်ဒုးတ့ၢ်က့ၤဖုယသ့ၣ်ဆူဘၣ်န့ၣ် တၢ်တဖျၢၣ်န့ၣ်န့ၣ်, ခဲအံၤပကလဲၤဒီးလၢခါဆူညါမဲာ်ညါတတီၤဒီး, ဘျီဒီး အပျဲၢ်တဲအီၤယါလီၤဒီး, ကၢ်န့ၣ်ဒီးကၢ်န့ၣ်ယါ, အသရၣ်ဒီး တတဲအါတဲကၢ်ယံၣ်ဘၣ်, ပာ်တီက့ၤလံာ်တဖျၢၣ်လီၤဒီး, အဝဲသံကွၢ်ဝဲဒၣ်ဖုယသ့ၣ်နီၤ ဖးကၠီၤဝါန့ၣ်, တဲဒၣ်ဖုယသ့ၣ်ဒီး, မ့ၢ်လၢမဲာ်ညါန့ၣ် သရိာ်အိၣ်ဒံးဖျၢၣ်ဖျၢၣ်ဒံးဧါ, ဖုယသ့ၣ်သ့ၣ်အိၣ်ဒံးပၢ်ပၢ်ဒံးဧါ. ဒီးဖဲန့ၣ်အီၤဒီး ဖုယသ့ၣ်န့ၣ်တဲဆၢလံနီၤ, သရိာ်အိၣ်ဒံးတဖျၢၣ်ဒံး, ဖုယသ့ၣ်အီၤဒီး အိၣ်ဒံးတပၢ်ဒံး, အတၢ်ကူၣ်ဘၣ်ကူၣ်သ့ဒုးအါန့ၢ်သးဒံးနီၤ. ဒီးခဲဒီး သးတၢ်ကူၣ်ဘၣ်ကူၣ်သ့ဒီး သးဟ့ၣ်ဒုးလီၤလၢ စွ့ၤလၢ်မ့ၢ်အိၣ်လၢာ်လံနီၤ. ဘျီဒီးအဝဲဖဲန့ၣ် စံးဘျုးစံးဖှိၣ်ဖုယသ့ၣ်လီၤဒီး အူဆါလီၤဝဲလီၤဒီး ထုးလီၤခီၣ်ဒီးလဲၤဒီးလံနၤခံဂၤန့ၣ်, လဲၤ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 လီၤဒီး လဲၤထီၣ်လီၤကစၢၢ် တလူၢ်လီၤဒီး အိၣ်ဘှံးအိၣ်သါဒီးလံ, အိၣ်ဘှံးအိၣ်သါလီၤ လဲၤကတုၤလၢဖုယသ့ၣ်သရိာ်န့ၣ် အိၣ်တကၠိၢ်ဖိယဲနီၤ. လဲၤလဲၤလဲၤတုၤဖုယသ့ၣ်သရိာ် မုၢ်ဟါလီၤယဲလီၤနီၤ. တုၤလၢမုၢ်ဟါဘျီဒီး ပှၢ် လၢပှၤသရိာ်ကပၤန့ၣ် သုဟးဝဲစၢ်ဒၣ်. ဒီးဖဲန့ၣ် ဖုယသ့ၣ်န့ၣ် ထံၣ်ထီၣ်ဝဲသ့ၣ်လီၤဒီး ဖုယသ့ၣ်န့ၣ် သံကွၢ်ဒီးလံနီၤ. တၢ်လံၤဖိသ့ၣ်ဧၢ, မ့ၢ်သုမ့ၢ်ပှၤဂ့ၤမ့ၢ်ပှၤအၢလဲၣ်နီၤ. ဖဲန့ၣ်ဖးကၠီၤဝါန့ၣ် တဲဆၢဒီးလံ, ပမ့ၢ်ပှၤဂ့ၤလီၤ ဖုဧၢ. ဖဲန့ၣ် ဖုယသ့ၣ်န့ၣ်တဲအီၤနီၤ, သုမ့မ့ၢ်ပှၤဂ့ၤဒီး ဟဲထီၣ်လၢသရိာ်ပူၤမး. ဒီးဖဲလီၤဒီး ခံဂၤန့ၣ်လဲၤထီၣ်လီၤလံ. တုၤမ့ၢ်လဲၤထီၣ်တုၤဒီးဘျီဒီး ဖုယသ့ၣ်တဲအီၤဒ်လၢညါတဂၤလီၤနီၤ, သုအီၣ်မ့ၤမ့ၢ်တဝံၤဒံးဘၣ်ဒီး သုလဲၤဃုအီၣ်နီၤ, လၢတၢ်ဖီမ့ၤလီၢ်န့ၣ် မ့ၢ်တအိၣ်ဘၣ်ဒီးဖီအီၣ်တၢ်တဲအီၤ. ဒီးခံဂၤန့ၣ် လဲၤဖီဒီးဝဲကျိကျိကျါကျါဝဲလီၤဒီး အီၣ်အီၣ်ဝဲလီၤဒီး မံဒီးတုၤလၢမုၢ်ဝါဒီးလံနၤ. တုၤမ့ၢ်လၢမုၢ်ဝါလီၤဒီး ပှၢ် အဝဲမၤဒံးဝဲဒ်သိးလၢညါအလုၢ်အလၢ်န့ၣ်လီၤ. ဝံၤထီၣ်လီၤထၢၣ်ဃာ်သံဖိတဖျၢၣ်လီၤဒီး အဝဲတဲဒီးဖုယသ့ၣ်လံ, ဖုယသ့ၣ်ဧၢ တဲဝဲ, သးဝဲဒုးသးတမၤလိတၢ်ဘၣ်. ဒီးနတၢ်ကူၣ်ဘၣ်ကူၣ်သ့န့ၣ် နကဟ့ၣ်ဒုးလီၤန့ၢ်လၢသးသရၣ်စွ့ၤလၢ်မ့ၢ်အိၣ်နီၤ. ဖဲဖုယသ့ၣ်တဲဒီးလံနီၤ, ဒီးဖဲလဲၣ်တၢ်လံၤဖိ, နဟဲမၤလိတၢ်တမ့ၢ်ယၤဒၣ်တဲအီၤ. အီ သးဝဲန့ၣ် တၢ်ဟဲမၤလိတၢ်ခဲလၢာ်လီၤနီၤ, ခဲဒုးသနာ်က့သးကလဲၤလီၤဆိလၢသဝီတကၠိနၤ. ဒီးဖဲလီၤဒုးတဲဖုယသ့ၣ်ဝံၤလီၤဒီး ထွဲဒီးလဲၤဒီးလံ လီၤထၢၣ်ဃာ်သံဖိတိၢ်န့ၣ် လဲၤဒီးလၢသဝီဒီး နသ့ၣ်ညါတၢ်လီၤဝဲဒီး အူဂ့ၤတဲဂ့ၤတဲန့ၢ်ပှၤညီန့ၣ်, ပှၢ်သမူသကိးဒီးအါမး, မ့ၢ်ပှၤမၤမနုၤလဲၣ် မၤပိာ်အခံ မ့ၢ်ပှၤလဲၤဖဲလဲၣ်လဲၤ အိၣ်ဝဲဒၣ်ဒီးယံာ်အါထီၣ် အသီအါထီၣ်ဒီးယ့ၢ်လံနီၤ, အါထီၣ်အါထီၣ်လီၤဒီး ပှၢ် အဝဲန့ၢ်ဝဲဒၣ်သဝီတဖျၢၣ်န့ၣ် အလုၢ်အလၢ်သကဲးပဝး တၢ်ကူၣ်ဘၣ်ကူၣ်သ့န့ၣ် န့ၢ်ဝဲလၢာ်ဒီးယ့ၢ်လံ. တုၤမ့ၢ်န့ၢ်ဝဲလၢာ်ဘျီဒီး ဆိကမိၣ်ဒီးဝဲလံနီၤ, ပှၢ်သးသရၣ်ဝဲဒီး အိၣ်ခိးသးလၢဖုယဲၢ်သ့ၣ်သရိာ်ဒီး သးကဘၣ်က့ၤအိၣ်ကၠိဒီးလီၤ. ဒီးတုၤလၢမုၢ်ဝါလီၤဒီး အဝဲတဲဒီးပှၤသဝီဖိလံ, ပှၢ်ပှၤသဝီဖိလၢ်န့ၣ် တၢ်အဲၣ်ဘၣ်အဂ့ၤမး တဲဝဲဒၣ်ပှၤသဝီဖိလၢ်န့ၣ် မုၢ်ဂၢ်ဖါတံၢ်သ့ၣ်ဧၢ တဲ, သးကက့ၤအိၣ်ကၠိသးသရၣ်တဂၤ, သးသရၣ်တဂၤအိၣ်ခိးသးလၢဖုယဲၢ်သ့ၣ်သရိာ်န့ၣ်နၤ. ဒီးဖဲလီၤဒီး ပှၤသံကွၢ်ဒီးလံနီၤ, ပှၤတဲအီၤ နသရၣ်န့ၣ်မတၤတဂၤယ့ၢ်လဲၣ်. အါ သးသရၣ်န့ၣ် စီၤပၤဖိခွါစွ့ၤလၢ်မ့ၢ်သု. ပှၢ်ဖဲလီၤဒီး ပှၤတဲဒီး မ့ၢ်ယဲနၤဒီး စီၤပၤဖိခွါအပျဲၢ်သုနီၤ. အၢ ကစီၤပၤဖိခွါအပျဲၢ်သု တဲဝဲ. ပှၢ်ဖဲလီၤဒီး ပှၤအဲၣ်ဘၣ်ပှၤကွံဘၣ်ဂ့ၤမး, တၢ်တကဲကစီၤပၤဖိခွါပျဲၢ်ဘၣ်သ့ၣ် ပှၤအဲၣ်အီၤလီၤအီၤန့ၣ်. ဒီးတုၤလၢအဝဲဟဲက့ၤထီၣ်ယ့ၢ်လံ, ဟဲက့ၤလီၤဒီး ပှၤဟ့ၣ်ဒုဒီးလံ ဒီဒူၣ်ဒီဖျၢၣ်ယါ. ပှၢ်ပှၤတနီၤနီၤန့ၣ် ဟီၣ်ထွဲပၠးခံန့ၣ်, ပှၤလီၢ်ကီက့ၤအီၤန့ၣ်, ဒီးပှၤမၢလီၤထွဲပၠးဒီး ဖိဒိၣ်နမ့ၢ်က့ၤဒီး လၢခံလၢလာ်ဒီး ဟဲဟးကဒါ သးကဟဲဟးတဲဝဲ, ကိၢ်တဂ့ၤတဲဝဲ, လၢခံန့ၣ် သးမ့ၢ်ဟဲန့ၣ် သးဟဲဘၣ်လၢသုတဝီလီၤနီၤ. ပှၢ်အဝဲဒၣ်တဲဂ့ၤသံဝဲဒၣ်, လီၤက့ၤထီၣ်လီၤလံနီၤ, က့ၤထီၣ်က့ၤထီၣ်လီၤဒီး ထံၣ်ဒီးလၢအသရၣ်န့ၣ် ဒိးစဲးဒီးလံ. အဝဲသံကွၢ်ဒီးဝဲလံနီၤ, ပှၢ်တဲသရၣ်တဲ, နဒိးစဲးတဝံၤဒံးဧါ. ဒီးဖဲလီၤဒုးအသရၣ်န့ၣ်တဲအီၤလံနီၤ, ယဒိးစဲးန့ၣ်အိၣ်တ့ၢ်တဖျၢၣ်လီၤ, အဃိန့ၣ်အိၣ်ခိးယၤတထံၣ်. အါ တဲဝဲတဖျၢၣ်ဒီးသးမၤမနုၤလဲၣ် ပာ်တီၢ်အံၤန့ၣ် ဖုယဲၢ်သ့ၣ်န့ၣ် တလိၣ်လီၢ်ကီဘၣ်တဲ, ပှဲၤန့ၣ်ကဲလံ. ပှၢ်အဝဲတဲဝံၤတဲဝီၤ တဲဝံၤတဲဝီၤ သရၣ်န့ၣ် နၢ်လီၤဒီးယ့ၢ်လံနီၤ. တုၤမ့ၢ်နၢ်လီၤလီၤဒီး အဝဲပာ်တ့ၢ်တၢ်တဖျၢၣ်န့ၣ်ယ့ၢ်လီၤ. ပာ်တ့ၢ်က့ၤအလဲၤတဖျၢၣ်လီၤဒီး ဖဲန့ၣ်ဒုးဖုယဲၢ်သ့ၣ်န့ၣ်တဲအီၤလံနီၤ, စွ့ၤလၢ်မ့ၢ်ဧၢ, တၢ်လၢနၤတဂၤဒီး နခိၣ်နူာ်ဖးဂ့ၤညါနီၤ, နခိၣ်နူာ်ဖျဲးမး, ပှၤဟဲမၤလိတၢ်လၢသးအိၣ်အဂၤပှဲၤအံၤန့ၣ် ပှၤတန့ၢ်န့ၢ်သးတၢ်ကူၣ်ဘၣ်ကူၣ်သ့ခဲလၢာ်ဘၣ်နီၤ. လၢဆီလၢနၤတဂၤအံၤန့ၣ် နန့ၢ်န့ၢ်သးတၢ်ကူၣ်ဘၣ်ကူၣ်သ့ခဲလၢာ်လီၤအဃိန့ၣ်, အဃိန့ၣ်နၤနဖးဖျဲးညါနီၤ. ဘျီဒီးတဲအိၣ်သကိးတၢ်ဖုယဲၢ်သ့ၣ်လီၤဒီး ဖဲန့ၣ် ဖးကၠီၤဝါန့ၣ်နီၤ, သံကွၢ်ဒီးဝဲဒၣ်ဖုယဲၢ်သ့ၣ်လံ. ဖုယဲၢ်သ့ၣ်တဲ, လၢညါန့ၣ်မ့ၢ်သရၣ်အိၣ်ဒံးဖျၢၣ်ဒံးဧါ, ဖုယဲၢ်သ့ၣ်အိၣ်ဒံးပပၢ်ဒံးဧါ. ဖဲန့ၣ်ဖုယဲၢ်သ့ၣ်န့ၣ် စံးဆၢအီၤယဲလံနီၤ, သရၣ်အိၣ်ဒံးတဖျၢၣ်ဒံး, ဖုယဲၢ်သ့ၣ်အိၣ်ဒံးတပၢ်ဒံး, ဖုယဲၢ်သ့ၣ်တပၢ်န့ၣ်ဒုးဒိၣ်န့ၢ်ယၤဒံး ဒိၣ်လၢကတၢၢ်လီၤနီၤ, ဒီးတၢ်ကူၣ်ဘၣ်ကူၣ်သ့ဒုးထီလၢကတၢၢ်လီၤ. လီၤဒုးတဲအိၣ်သကိးတၢ်ဝံၤလီၤဒုး, မၤလီၤန့ၢ်ဖုယဲၢ်သ့ၣ်စိမနၤစိဝံၤလီၤဒီး ဖုယဲၢ်သ့ၣ်အီၣ်လီၤ ဝံၤလီၤဒီး အဝဲသ့ၣ်အီၣ်အီမ့ၤဝံၤဒီး ဘိၣ်ထီၣ်ဝဲဒၣ်မ့ၤဘိၣ်ထံဘိၣ်လီၤ, အူဆါလီၤဖုယဲၢ်သ့ၣ်လီၤဒီး ထွဲလီၤလဲၤဒီးလံနီၤ. လဲၤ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 လီၤဒီး ထီၣ်လီၤဝဲဒၣ်ကစၢၢ်ဖးထီတဖျၢၣ်န့ၣ်, တၢ်လူၢ်တၢ်ကြီတဖျၢၣ်န့ၣ်, ထီၣ်ထီၣ်ထီၣ်လီၤဒီး လီၤဒီးတလူၢ်နီၤ. ပှၢ်လီၤတလူၢ်လီၤဒီး မုၢ်ထူၣ်လီၤယဲလံ. တုၤလၢမုၢ်ထူၣ်လီၤဒီး ရၤလီၤအီၣ်ဝဲမ့ၤဘိၣ်န့ၣ် ခံဂၤန့ၣ် အီၣ်ဝဲလံ တဲပၠးတၢ်နံၤနူၤနံၤနူၤ. ပှၢ် မ့မ့ၢ်လၢစီၤပၤဖိခွါဒီး အဝဲသံကွၢ်လီၤလံနီၤ. သံကွၢ်ဝဲဒၣ်ဖးကၠီၤဝါန့ၣ် ပှၢ်တဲဝဲ, ပျဲၢ်ဖိတဲ, တတုၤဒံးယၤနီၤ, သးတၢ်ဘှံးသးသးဒိၣ်မးလီၤ. အါ, ဖးကၠီၤဝါတဲအီၤ အါ ကိၢ်တဂ့ၤ, ကတုၤလီၤ. ဖုယဲၢ်သ့ၣ်နဲၣ်ကၠီဝါဖဲဒုး ပလဲၤတယံာ်တမီၢ်ဒီး ကတုၤလီၤ ကိၢ်တဂ့ၤ. လီၤဒုး အဒၣ်တဲအီၤ လဲၤမ့ၢ်တုၤမးအိၣ်ဘှံးအိၣ်သါနီၤ. ဒီးဖဲလီၤအီၣ်ဝံၤအီၣ်ဝံၤလီၤဒီး ပိာ်ထီၣ်ဒီးကျဲလီၤလံ, လဲၤဒီးလံ, ထီၣ်ဒီးလံနီၤ. လဲၤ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 လီၤ လဲၤတုၤဒီးလၢဖုယဲၢ်သ့ၣ်တရီၣ်တဖျၢၣ်လီၤဒီး တၢ်ခံးဒီးယလီၤ. တုၤမ့ၢ်တၢ်ခံးအီၤလီၤဒီး ပှၢ် ဖုယဲၢ်သ့ၣ်ကွၢ်လီၤဒီး ပှၤဟဲလၢန့ၣ်ခံဂၤ ဖျါသူသူလီၤဒီး အဒၣ်တဲကၠီလံနီၤ. တၢ်လံၤဖိသ့ၣ်ဧၢ, သုမ့ၢ်ပှၤဂ့ၤမ့ၢ်ပှၤအၢလဲၣ်. ဒီးဖဲလီၤဒုး ဖးကၠီၤဝါန့ၣ်တဲထီၣ်လံနီၤ, ဖုဧၢ, ပမ့ၢ်ပှၤဂ့ၤလီၤ. ဒီးသုမ့မ့ၢ်ပှၤဂ့ၤဒီး ဟဲထီၣ်လၢသရိာ်ဝံၤသု. ဒီးခံဂၤန့ၣ်လဲၤထီၣ်ဒီးလံ. ဒီးလဲၤထီၣ်တုၤဒီးဘျီဒီး ဖဲန့ၣ်ဖုယဲၢ်သ့ၣ်န့ၣ်သံကွၢ်ဒီးယလံနီၤ. ဒီးတၢ်လံၤဖိသ့ၣ်သုဟဲဒီးတၢ်ခံးတၢ်နၤလံ မ့ၢ်သုအီၣ်သုအီဝံၤလံဧါနီၤ. ဖဲန့ၣ်လီၤဒီး ဖါကၠီၤဝါန့ၣ်တဲအီၤတဝံၤဒံးဘၣ်နၤ. ပှၤတဝံၤဘၣ်လီၤဒီး ဖုယသံးန့ၣ်တဲအီၤ မ့ၢ်တဝံၤဒံးဘၣ်န့ၣ် လဲၤဃုအီၣ်လၢတၢ်ဖီမ့ၤလီၢ်န့ၣ်မး, မ့ၢ်တအိၣ်ဘၣ်ဒီးဖီတ့အီၣ်အီၣ်ယါနီၤ. ဒီးခံဂၤန့ၣ်ပိာ်သးခံဒီးလဲၤမၤဒ်သိးလၢညါလီၤ, ဖီတ့အီၣ်အီၣ်အီၣ်ဝံၤလီၤဒီး ကျိကျိကျဲကျဲဝံၤဒီး မံဒီးယလီၤ. မံဒီးလီၤဒီး တုၤဒီးလၢမုၢ်ဝါလီၤဒီး အဝဲတဲဒီးဖုယသံးလံ ဖါကၠီၤဝါန့ၣ်, တဲဒၣ်ဖုယသံးဧၢတဲ, တၢ်သရၣ်တဂၤဒီး ဟဲမၤလိတၢ်လၢနအိၣ်ဒီး နကဟ့ၣ်ဒုးအီၤနတၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤနီၤ. ဒီးဖုယသံးတဲအီၤကိၢ်တဂ့ၤ တၢ်လံၤဖိ, တၢ်ကဟ့ၣ်ဒုးဒၣ်ဝဲနၤ. ဒီးဖဲန့ၣ် ဖုယသံးသံကွၢ်မံၤသၣ်ယလီၤ. ဖုယသံးတဲအီၤ တၢ်လံၤဖိမ့ၢ်နမံၤယဲလဲၣ်နီၤ. ပှၤဖါကၠီၤဝါဒီးချံမးနၤ. အဝဲတဲဒီးဖုယသံး ဖုဧၢတဲ သးဝဲဒုးသးမ့ၢ်လၢဖါကၠီၤဝါနီၤ. မ့မ့ၢ်လၢတဂၤဒုးကဲဝဲဒၣ်ကၠီၤပၤဖိခွါစွ့ၤလၢ်မ့ၢ်. ဒီးဖဲလီၤဒုး ဖုယသံးန့ၣ်တဲအီၤလံနီၤ. အီ ကစီၤပၤဖိခွါစွ့ၤလၢ်မ့ၢ်ဒီး ကဲဒၣ် ပှၤဒိၣ်ပှၤထီကစီၤပၤအမျိုးလီၤမး အတၢ်တဲအီၤ. ဘျီဒုးဖဲန့ၣ် ဖါကၠီၤဝါန့ၣ်တဲအီၤမ့ၢ်နီၤ. ဒီးတဲဒၣ်ဝံၤလီၤဒုး ဖုယသ့ၣ်န့ၣ် ဟံးထီၣ်ဒီးလံာ်လံ လၢကမၤလိဝဲဒၣ် စွ့ၤလၢ်မ့ၢ်အဂီၢ်န့ၣ်, ဖဲပှၤဟံးထီၣ်လံာ်ဒီးဆၢကတီၢ်ဒုး အဝဲဝံၤထီၣ်ဒီးထၢၣ်ဃးသံဒီးယလံနီၤ. အဝဲတဲဒၣ်ဖုဧၢဒီး မၤလိဖဲသးသရၣ်ကဲလံနီၤ, သးဝဲဒုးသးတမၤလိလံာ်ဘၣ်. ဒီးသးကလဲၤလီၤလၢသဝီပူၤ, သးကလဲၤအူကလံၤဒီးပှၤမုၢ်ပှၢ်, ပှၤဖုပှၢ်လၢသဝီပူၤလီၤ. ပှၢ်ဖဲလီၤဒုး ဖုယသ့ၣ်တဲအီၤဒီး နဟဲမၤလိတၢ်တမ့ၢ်ယၤ, တဲဝဲ သးကမၤလိလၢခံသ့လီၤဒီး, ဒီးဖဲလီၤဒုး ယုၢ်လီၤခီၣ်ဒီးလဲၤဒီးလံနီၤ. လဲၤလီၤလၢသဝီန့ၣ် မုာ်ဘၣ်အီၤဂ့ၤမး, အကိးသူယၤကွၢ်ကွၢ်, ဒီးတကးဒံးဘၣ်န့ၣ် အဝဲလဲၤလၢန့ၣ်အီၤဒီး န့ၢ်သကိးဂ့ၤ, လဲၤလၢအီၤဒီးန့ၢ်သကိးဂ့ၤ, လဲၤလၢန့ၣ်အီၤဒီးပှၤအီသံးအီ, လဲၤလၢန့ၣ်ပှၤဒိဖဲအီအတၢ်န့ၣ် စိာ်ပြးလီၤ. အဝဲမၤဝဲလၢာ်ကၠီလီၤ. ပှၢ်ဖဲလီၤဒုး တၢ်တနံၤန့ၣ်လီၤဒုး အဝဲဆိကမိၣ်ထီၣ်ဝဲလံနီၤ, ပှၢ်သဝီတဖျၢၣ်အံၤအပူၤဒီး ပှၤမၤတၢ်ပှၤလုၢ်ပှၤလၢ်လၢ်အံၤဒီး ယမၤဘၣ်လၢာ်ကၠီလံနီၤ. ဒီးအလီၤဆီလၢသးဂီၢ်ဒီး တအိၣ်လီၤနီတမံၤမံၤဘၣ်. မ့ၢ်သးကဘၣ်ဟးဃုဖဲဖဲလဲၣ်နီၤ. အဝဲဆိကမိၣ်ထီၣ်ဝဲလံ. ဆိကမိၣ်သနာ်က့ဒီး အဝဲခိၣ်နူာ်ကိးန့ၣ် ပှၤလုၢ်ပှၤလၢ်ပှၤသကဲးပှၤဝၤ ပှၤမၤမနုၤလဲၣ်, ပှၤသဝီတဖျၢၣ်န့ၣ် မၤတၢ်ဒ်လဲၣ်ဒ်လဲၣ်, အီသံးယၤ မၤမနုၤသံးယၤ, မၤဝဲသ့လၢာ်ကၠီနီၤ. ဘျီဒုး အိၣ်ကၠိဝဲလီၤဒီး ဆိကမိၣ်ဆိကမိၣ်လီၤဒီး တဲဝဲ တဘျီညါဒုးတကဲလီၤဘၣ်. သးန့ၢ်ပှၤတၢ်ကူၣ်လၢာ်လံနီၤ. ဒီးသးက့ၤအိၣ်ကၠိဒီး သးသရၣ်လီၤ. ဒီးတၢ်တဲဒီး ဖဲဖဲန့ၣ်ဒီး အဝဲလဲၤဝဲဒီး တၢ်ဆၢကတီၢ်ဒီး ဘၣ်ဖးယံာ်ယံာ်ညါနီၤ. တၢ်ဆၢကတီၢ်ဒီးကဘၣ်လၢလၢတလါခံလါညါယါန့ၣ်ယလီၤ. တုၤမ့ၢ်ယါလီၤဒီး ပှၢ် အဝဲဟဲက့ၤဒီးလံ, တချုးလၢဟဲက့ၤလီၤန့ၣ် ပှၢ်ဖိဒံဖိသၣ်ကျါဒီး ပိာ်ခံမံၤန့ၣ် ပ့ၤလုၤပာ်လုၤ, ဒီးတၢ်ဝဲန့ၣ် အမုာ်မး အူဂ့ၤတဲဂ့ၤ ပြိန့ၢ်ယါန့ၣ်, ဘျီဒီး ပှၢ်ပှၤပိာ်ခံလီၤဒီး အဝဲတဲ ခဲမုၢ်ဆ့ၣ်ဒုးတဲဝဲ သးကဘၣ်က့ၤဟီသးသရၣ်အိၣ်လီၤနီၤ. လီၤပှၤသံကွၢ်ဒီးလံ နသရၣ်အိၣ်ဖဲလဲၣ်, သးသရၣ်ဒီးအိၣ်ခိးသးလၢဖုယသ့ၣ်သရီနၤဧၢ. ဒီးတုၤမ့ၢ် အဝဲတဲဝဲယါလီၤဒီး ပှၤတဲအီၤဒီး နသရၣ်န့ၣ် ကဲမတဂၤလဲၣ်နီၤ. လီၤဒီးအဝဲတဲလီၤလံ သးသရၣ်ဒီးကဲဝဲစီၤပၤဖိခွါစွ့ၤလၢ်မ့ၢ်, ပှၤက့ၤတဲလီၤလံနီၤ, နမ့ၢ်ယဲ နကဲလၢစီၤပၤဖိခွါပျဲၢ်ညါမုၢ်နီၤ, နကဲပှၤဖးဒိၣ်တဂၤ, သးဝဲန့ၣ်တကဲပှၤဖးဒိၣ်ဘၣ်တဲဝဲ, သးကဲပှၤမုၢ်ဆ့ၣ်မုၢ်ဂီၤလီၤတဲ, တၢ်န့ၣ်သးတကျၢၤတငါဘၣ်. အဝဲတဲလီၤဝံၤလီၤဒီး တုၤမ့ၢ်လၢကက့ၤဒီးဘျီဒီး ပှၤဟ့ၣ်ဒုးထီၣ်ဒီးလံ, မ့ၢ်ဘူးဧါ ပအံဘူး ပအံဧါ မ့ၢ်တီၤဧါ မနုၤ မ့ၢ်တိပ့ၤ အဝဲဟ့ၣ်ဒုးဝံၤထီၣ်, က့ၤဝံၤဒီးလံနီၤ, က့ၤဝံၤဝံၤလီၤဒီး က့ၤတုၤဒီးလၢ ဖုယသ့ၣ်အိၣ်လံ. က့ၤတုၤဖုယသ့ၣ်အိၣ်သရီလီၤဒီး အဝဲထံၣ်ဒီးဝဲဒၣ်အသရၣ်န့ၣ်, ထံၣ်ဒီးဝဲသရၣ်န့ၣ် အတၢ်ဒိးစဲးဒီးလံနီၤ, အတၢ်အိၣ်တီၢ်လီၤတဖျၢၣ်ဒီးလံ, အသရၣ်န့ၣ်သ့, ဘၣ်ဒီးသရၣ်န့ၣ် ဒိးစဲးတဘျီ အတၢ်အိၣ်တီၢ်တဖျၢၣ် ဒိးစဲးတဘျီ အတၢ်အိၣ်တီၢ်တဖျၢၣ်မးမးလီၤတၢ်, ဘျီဒီးဖဲလီၤဒီး အဝဲတဲဒီးလံနီၤ, တဲဝဲသရၣ်တဲဝဲ နဒိးစဲးတဝံၤဒီးယၤ ဒီးဖဲလီၤဒုး အတဲအီၤ ယဒိးစဲးတဝံၤဒံးဘၣ်နၤ, အိၣ်တ့ၢ်တဖျၢၣ်လီၤ, တအိၣ်တ့ၢ်အါဖျၢၣ်လၢၤဘၣ်, အိၣ်တ့ၢ်တဖျၢၣ် ယကမၤဝံၤက့ၤဒၣ်ဝဲ. တဲဝဲအိၣ်တီၢ်တဖျၢၣ်လီၤ, ဟ့ၣ်ဒုးဖုယသ့ၣ်န့ၣ် သးမၤမနုၤလဲၣ် တဲတၢ်တဖျၢၣ်အံၤ, တလိၣ်လီၤကီဘၣ်, ပာ်တ့ၢ်ဂ့ၤဆူဘၣ်န့ၣ်, ပှၤအဝဲတဲဝဲယံာ်ယံာ်ယံာ်လီၤဒီး စူၤလၢမံၤအီၤဒီး ကနၣ်ဝဲဘၣ်လီၤနီၢ်ယ့, ပာ်တ့ၢ်လီၤလံနီၤ. တုၤမ့ၢ်ပာ်တ့ၢ်ဝံၤလီၤဒီး ဖဲန့ၣ်ဒုး ဖုသံးန့ၣ်တဲဒီးလံနီၤ, ပှၤစူၤလၢမံၤဧၢ, တၢ်လၢနၤတဂၤဒုး နခိၣ်နူာ်ဖးဂ့ၤညါနီၤ, တၢ်လၢယတၢ်ကူၣ်ဘၣ်ကူၣ်သ့န့ၣ် ပှၤဟံးန့ၢ်တန့ၢ်နီတဂၤဂၤဘၣ်. ထီၣ်ထီၣ်လၢနၤတဂၤဒုး နဟံးန့ၢ်ယတၢ်ကူၣ်ဘၣ်ကူၣ်သ့န့ၢ်လၢာ်ကၠီနီၤ, နဖးဖျဲးညါဒၣ်တဲအီၤ. ဒီးဖဲလီၤတဲဝံၤလီၤဒီး အဝဲတဲအိၣ်သကိးဝဲဒၣ်လီၤ ဖုသံးလၢအဂုၤအဂၤန့ၣ်, တဲတဲလီၤဒီး ဖဲန့ၣ် ဖးကၠီၤဝါန့ၣ်စးဒီးလံနီၤ, တဲဝဲဖုဧၢတဲ လၢညါန့ၣ် တြီအိၣ်ဒံးဖျၢၣ်ဖျၢၣ်ဒံးဧါ, ဒီးဖုသံးအိၣ်ဒံးပပၢ်ဒံးဧါ. ဖဲဖဲန့ၣ်လီၤဒီး ဖုသံးတဲအီၤ တြီဒီးတအိၣ်လီၤဘၣ်, ဖုသံးအီၤဒီးတအိၣ်လီၤဘၣ်, အကဲဒၣ်လၢညါဒီးလဲၤတသ့လီၤယဘၣ်ဒၣ်တဲအီၤ. လဲၤတသ့ဘၣ်န့ၣ် ဘၣ်မနုၤလဲၣ်နီၤ ဒၣ်လီၤဒီး တၢ်ဖးကၠီၤဝါန့ၣ် အဟးတဲကၠိကၠိကဲကဲအမုာ်ယ့နီၤ ပှၤတဲဒၣ်ပိၢ်န့ၣ်. လီၤဖဲန့ၣ် ဖုသံးန့ၣ်တဲအီၤ နလဲၤညါန့ၣ်လဲၤတသ့လီၤဘၣ်နီၤ, နမ့ၢ်လဲၤဒုး နလဲၤသ့ နဟဲက့ၤဒုး နဟဲက့ၤတသ့ဘၣ်. ပှၤတဲဒၣ်လဲၤခီၣ်လီၢ်အိၣ် ဟဲက့ၤခီၣ်လီၢ်တအိၣ်ဘၣ်န့ၣ်ဧါ. အါ ဘၣ်ဖးကၠီၤဝါန့ၣ် ဆိကမိၣ်လီၤ လဲၤခီၣ်လီၢ်အိၣ်ဒီးဟဲက့ၤခီၣ်လီၢ်တအိၣ်ဘၣ်ဒီး ဘၣ်မနုၤလဲၣ်. ဒီးဖဲန့ၣ်ဒုး အဝဲစးဒီးဖုသံးလံ တဲဖုသံးတဲ မနၤဒုးသ့ၣ်လၢကျဲန့ၣ်အိၣ်လဲၣ်နီၤ. ဒီးဖဲန့ၣ် ဖုသံးတဲအီၤ လၢကျဲန့ၣ် အကဲဒိးတကး သ့ၣ်မနၤသ့ၣ်ခိးတၢ်လၢကျဲနီၤ, အဝဲမ့ၢ်ထံၣ်ပှၤညီဒုး အဝဲအီၣ်ဝဲလၢာ်ကၠီလီၤ. အဃိန့ၣ် ပှၤတဟးလီၤဘၣ်နီၤ လၢညါဒုး, ဒီးဟဲကတၢၢ်ဖဲ ဟဲကတၢၢ်လၢကတၢၢ်ဖဲယတြီလီၤမး အဒၣ်တဲအီၤ. တဲတဲဒၣ်ဝံၤလီၤဒီး အဝဲအူဆါအီၤဒီးဖုသံးလီၤ, ဝံၤလီၤဒီးထၢအီၤမီၤခံဂၤန့ၣ် ဟဲက့ၤလီၤဒီးလံ. ဖဲဟဲက့ၤလီၤဆၢကတီၢ်န့ၣ် စူၤလၢမ့ၢ်န့ၣ် ကဆိကမိၣ်ဝဲဒုး အါ လဲၤတသ့အီၤဘၣ်ဒုး တလဲၤလီၤဘၣ်နီၤ. အဝဲကက့ၤကဒါလၢအလီၢ်ခံလီၤ. ဖဲန့ၣ်ဘျီဒုး အပျဲၢ်ဖိၣ်ဃဲန့ၣ်တဲအီၤလံနီၤ, အါ သရၣ်, ပက့ၤသ့ဒံးဝဲလဲၣ်, ပတၢ်လဲၤအိၣ်ဒံး ပကဘၣ်လဲၤဒံး. လီၤဒုးဖဲန့ၣ်လီၤဒုး စူၤလၢမ့ၢ်န့ၣ်တဲအီၤလံနီၤ, အါ ပျဲၢ်ဖိ, ဖုယသ့တဲဝဲန့ၣ်တနၢ်ဟူယၤ, ပလဲၤတသ့လီၤဘၣ်, ပမ့ၢ်လဲၤဒုး ဒီးတကးမ့ၢ်အီၣ်ဝဲဒီး ပကလီၤမၢ်က့ၤဖဲန့ၣ်လီၤ. အါ တဲဝဲဒၣ်ကိၢ်တဂ့ၤတဲဝဲ, ပိာ်သါခံတဲဝဲ, ယကလဲၤပၠးန့ၢ်နၤဟဲပိာ်သါခံ. ပှၤကွဲးကွဲးစူၤလၢမ့ၢ်လီၤ, စူၤလၢမ့ၢ်ညါက့ၤ အသးဆူၣ်ယဲၢ်, တိၢ်နီၣ်ဝဲလီၤအပျဲၢ်ဖိၣ်ဃဲန့ၣ်, ပိာ်ထီၣ်ဒီးဝဲဖိၣ်ဃဲခံဒီးလဲၤဒီးလံ, တီၢ်တဲာ်တီၢ်တဲာ် လဲၤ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 လီၤ, ပှၤဘၣ်လဲၤဒၣ်ဖးယံာ်ညါနၤ, လဲၤလဲၤလဲၤဒီနံၤတၢ်တနံၤန့ၣ်ဒုး, တၢ်ဘှံးတၢ်တီၤသးသ့ၣ်ဒီး လၢန့ၣ်ဟီဒီး စူၤလၢမ့ၢ်အီၤဒီးပျံၤဘၣ်တၢ်က့ဒီး, ပှၤ သနာ်က့ဒီး အပျဲၢ်ဖိၣ်ဃဲလဲၤလၢညါယါန့ၣ် အဝဲပျံၤတၢ်သနာ်က့န့ၣ် ပျံၤဒိၣ်ဒိၣ်ဘၣ်, ပျံၤဒုးပျံၤယ့ၢ် လဲၤဝဲခံဂၤန့ၣ် လဲၤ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 လီၤဒီး မုၢ်ခံးလီၤတၢ်ခံးလီၤဒီး အဝဲထံၣ်ဝဲဒၣ်လၢဒဲဖိတဖျၢၣ်နၤ, ဒီးဖဲလီၤဒီး အဝဲဖိၣ်ဃဲန့ၣ်လဲၤဃီၤလၢဒဲဖိတဖျၢၣ်လီၤဒီး အဝဲလဲၤကိးဝဲပှၤညီန့ၣ်နီၤ, လဲၤကိးဝဲဒၣ်လီၤဒီး အဝဲထံၣ်ဝဲလၢဖံတိၢ်နိတဂၤယ့ၢ်နၤ, ဒီးတုၤမ့ၢ်ထံၣ်ဖံတိၢ်နိတဂၤလီၤဒီး ဖးကၠီၤဝါန့ၣ်တဲဝဲလံ ဖံဧၢ တဲဝဲ, ဒီးပဟဲဒၣ်အံၤ မုၢ်ဟါတၢ်ခံးလံမ့ၢ် ပမံလၢနဒဲ ပမံလၢနဒဲပူၤကသ့ဧါ ကန့ၢ်ဧါဒၣ် လီၤသံကွၢ်ဝဲ. ဖဲန့ၣ်ဖံတိၢ်နိန့ၣ်တဲအီၤနီၤ, အန့ၣ်လီၤ တဘၣ်နီတမံၤမံၤအတၢ်လံၤဖိသ့ၣ်ဧၢ, ဟဲထီၣ်ဟဲထီၣ်မံလၢဒဲပူၤအံၤ လီၤဒီးအဝဲလဲၤထီၣ်န့ၣ် ဒီးဖံတိၢ်နိဒဲဒီး တမ့ၢ်အဒိၣ်အထီဘၣ် ယဆိကမိၣ်ဒီးနီၤ, တမ့ၢ်လဲၤထီၣ်မံလၢဒဲပူၤလီၤဒီး လီၤဒီးတချုးလၢမံဒံးဘၣ်နီၤ, ဖံတိၢ်နိန့ၣ်သံကွၢ်လံ, တၢ်လံၤဖိသ့ၣ်မ့ၢ်သုအီၣ်သုအီဝံၤလံဧါ သုဟဲဒၣ်န့ၣ်, အါတဲဝဲတဝံၤဒံးဘၣ်နၤ ပဟဲတၢ်တနံၤညါဒီး ပလီၤဘှံးလီၤတီၤမး. လီၤဒီးဖဲန့ၣ် ဖံတိၢ်နိန့ၣ် ဖီအီၣ်တ့ၤအီၣ်က့ၤလံ, ဖီအီၣ်တ့ၤအီၣ်က့ၤအီၣ်အီဝံၤလီၤဒီး ပှၢ်လီၤဘှံးဒိၣ်တလၢအသး မံဘၣ်ညီသးယ့ၢ်လီၤ. တုၤမ့ၢ်လၢမံဘၣ်သးလီၤ တုၤမုၢ်ဝါထီၣ်မး နီၣ်ထီၣ်က့ၤအသးလံ. တုၤမ့ၢ်လၢနီၣ်ထီၣ်က့ၤအသးဘျီဒီး ပှၢ် အိၣ်ဝဲဒၣ်လီၤဖံတိၢ်နိန့ၣ် ဘျုးနံၤဘျုးသီညါ အိၣ်မၤအီၣ်ယုၤဖံတိၢ်နိဒၣ်သ့ၣ်မနၤ ဖီယုၤဝဲဒၣ်န့ၣ်, ဘီယုၤဖံတိၢ်နိသ့ၣ်မုၢ်သ့ၣ်, မၤစၢၤဖံတိၢ်နိဖဲ ဖံတိၢ်နိဒဲပူၤန့ၣ် ကျဲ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 န့ၣ်, လီၤဒီးတၢ်တနံၤန့ၣ်ဒုး ပှၢ် တၢ်သီၣ်ဘၣ်အီၤလီၤကလုၢ်လီၤကညီတခါလီၤ. ဘျီဖဲသံကွၢ်ဝဲဒၣ်ဖံတိၢ်နိလံနီၤ, ဖ ဖိၣ်ဃဲန့ၣ်, ဖိၣ်ဃဲဖးကၠီၤဝါန့ၣ်နီၤ, တဲဝဲဒၣ် ဖံတိၢ်နိၣ်ဧၢ တဲဝဲ, တၢ်သီၣ်တခါန့ၣ် လီၤကဟုကညီၢ်မးန့ၣ် အသီၣ်လိၤဖဲလဲၣ်နီၤ. ပှၢ်ဖဲလီၤဒုး ဖံတိၢ်နိၣ်န့ၣ် တဲဆၢအီၤလံ တၢ်လၢတၢ်သီၣ်တခါန့ၣ် ကဲဒၣ်လၢစီၤပၤအနိၣ်ပူၤနီၤ. ဒီးစီၤပၤအနိၣ်ပူၤန့ၣ် ပှၤလဲၤတဘူၣ်ဘၣ် ဖံတိၢ်နိၣ်န့ၣ်တဲအီၤ. ဘျီဒုးအဝဲသံကွၢ်လံ တၢ်လၢဖးကၠီၤဝါန့ၣ် အဝဲကးတၢ်ဆူၣ်ဝဲ တဲဝဲဒၣ် တၢ်လၢစီၤပၤအနိၣ်ပူၤန့ၣ် ပှၤမ့ၢ်လဲၤန့ၣ် ဒီးတကးအီၣ်ပှၤလီၤ. လီၤဒုးအဝဲကးလီၤ, ကးကးလီၤဒုး ဖံတိၢ်နိၣ်တဲအီၤ, စီၤပၤန့ၣ်အိၣ်ဝဲဒၣ်လီၤအဖိမုၣ်တဂၤနီၤ, အဖိမုၣ်တဂၤန့ၣ် ဒိၣ်တၢ်ဂ့ၤမး, ဒီးအဖိမုၣ်တဂၤန့ၣ် ပှၤအိၣ်ခိးနွံကထၢညါနီၤ, တၢ်ဝံတၢ်နါအိၣ်ခိးယဲဒီး ဒီးတကံၢ်ဒီးတကးအိၣ်ခိးယဲနီၤ, အတၢ်အိၣ်ခိးနွံကထၢညါ, အဃိန့ၣ် ပှၤလဲၤတန့ၢ်ဘၣ်, ပှၤလဲၤမ့ၢ်တုၤလၢအဖိမုၣ်အိၣ်တဂၤဒ်န့ၣ် စီၤကပၤသ့ၣ်န့ၣ် အဝဲကဖျီအဖိမုၣ်လီၤ ပှၤပိာ်ခွါတဂၤန့ၣ်ယလီၤ. ပှၤကနၣ်ဝဲဒုးဘၣ်နၢ်လံနၤ ဖဲန့ၣ်ဖးကၠီၤဝါဒုး, ဆိကမိၣ်ဝဲဒုး စီၤပၤဖိမုၣ်ဒုး ကဘၣ်လဲၤဘၣ်တၢ်ဝဲလီၤ ယတရၣ်လီၤနီၤ, အဝဲန့ၣ် ကဘၣ်ကြၢးဝဲလီၤယတရၣ်လီၤ, ကဘၣ်ဟံးဝဲလီၤယတရၣ်လီၤနီၤ, အဝဲဆိကမိၣ်လံ. ဒီးဖဲန့ၣ်သံကွၢ်ဝဲဒၣ်ဖံတိၢ်နိၣ်ဝံၤ, တဲအိၣ်သကိး တဲအိၣ်သကိး အီၣ်သကိးဝံၤလီၤဒုး အဝဲတဲဝဲ ဖံဧၢ တဲ မ့ၢ်ယဲသးကလဲၤ လၢစီၤပၤအနိၣ်ဒံး, ပှၢ်ဖံတိၢ်နိၣ်ဒုးတအဲၣ်ဘၣ်နီၤ, ဖံတိၢ်နိၣ်တဲအီၤလဲၤတဂ့ၤ, ဒီးတကးကအီၣ်နၤ, ဒီးတကးလၢန့ၣ် ပှၤလဲၤမုၢ်နၤမ့ၢ်ထံၣ်န့ၣ်အီၣ်မုၢ်နၤလီၤ, ပှၤလဲၤမုၢ်ဆါမ့ၢ်ထံၣ်န့ၣ်အီၣ်မုၢ်ဆါလီၤ လဲၤတဂ့ၤ, ပှၢ်ဖံတိၢ်နိၣ်တဲအီၤညါက့ အဝဲသူၣ်ကိၢ်သးဂီၤဝဲလဲၣ်, ပှၢ်အသရၣ်ညါက့လဲၤတဘူၣ်အီၤယ့ၢ်ဘၣ် ဆွံလၢမ့ၢ်န့ၣ်, ဆွံလၢမ့ၢ်လဲၤတဘူၣ်ဘၣ်, ဆွံလၢမ့ၢ်ဒုးပျံၤတၢ်လဲၤကိးတဒါ, ပှၢ်အဝဲဒုးတဲဆွံလၢမ့ၢ်ဒ်, တဲဝဲလဲၤဟီ တဲဝဲ, သးကလဲၤဆှၢနၤနီၤ, ပှၢ်ဆွံလၢမ့ၢ်တဲအီၤ ယတလဲၤဘၣ် ယလဲၤတဘူၣ်ဘၣ် ခဲဒီးတကးကအီၣ်ပှၤ, အါ တဲဝဲဒၣ်ကိၢ်တဂ့ၤ တဲဝဲ, လၢယမၤန့ၢ်နၤဘၣ်လီၤ. ဒီးခဲကဒုးအတၢ်ဘျီဒုး ဖးကၠီၤဝါန့ၣ်တဲအီၤနီၤ, ဒီးခဲအံၤဒုး တၢ်လၢနီၢ်ပၤမုၣ်တဂၤန့ၣ်ဒုး ကဘၣ်ကြၢးဝဲလၢနမါလီၤမး, ပှၢ်ကြၢးမၤညါက့ၤဒုး ဆွံလၢမ့ၢ်ဒုးတလီၤကီလီၤဖိလီၤကီမၤဘၣ် ဖဲနၢ်ဟူဝဲဒၣ်ဒီးတကးခိးနွံကထၢန့ၣ် ပျံၤတၢ်လၢာ်လံဒၣ် ဖဲန့ၣ်လီၤဒုး ဆွံလၢမ့ၢ်န့ၣ်တဲအီၤ သးလဲၤတဘူၣ်ဘၣ်, ဒီးဖးကၠီၤဝါဒုးလဲၤဟီ တဲဝဲ, တလိၣ်ဘၣ် သးမၤဘၣ်လီၤတဲ လီၤဒုး အဝဲတဲတဲတဲဝဲ ဆွံလၢမ့ၢ်ယံာ်လီၤဒုး အဝဲတဲပျးန့ၢ်ဝဲဆွံလၢမ့ၢ်လံနီၤ, ခဲအံၤန့ၣ် တဲဝဲ, ပကလဲၤချုးတတုၤလၢစီၤပၤအနိၣ်ဝဲန့ၣ် ယကမၤပျးန့ၢ်နၤ, ဒီးဖဲလီၤဒုး ပီသးခံဒီးလဲၤဒီးဝဲယန့ၣ် လဲၤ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 လီၤဒုး ပှၢ် တဘျီဒုးကတုၤလၢစီၤပၤနိၣ်လီၤ တၢ်သီၣ်တၢ်သဲဒ်ယဲန့ၣ် ဒ်ဘူးထီၣ် ဒ်ဒိၣ်ထီၣ် ဒ်လီၤကဟုကညီၤ ပှၢ်မ့ၢ်စီၤပၤဖိခွါဒုး ဆွံလၢမ့ၢ်န့ၣ် သးပျံၤတၢ်မးန့ၣ် တနီၤဒီတဂၤဂၤလံ, မ့ၢ်လၢဖိၣ်ဃဲဖးကၠီၤဝါဒုး ပျံၤတၢ်နီတစဲးလိၤ လီၤဒုး ပှၢ်လဲၤဝဲဒ်ယဲန့ၣ် ဒ်ဘူးထီၣ်တၢ်ကအုကညီၤန့ၣ် ဒ်သီၣ်ဒိၣ်ထီၣ် လီၤလဲၤလဲၤလီၤတုၤဖဲစီၤပၤဝ့ၢ်ချၢန့ၣ်နၤ, တုၤစီၤပၤဝ့ၢ်ချၢလီၤဒုး ပှၢ်အဝဲတဲ အသရၣ်န့ၣ်, သရၣ်တဲဝဲ ဆၢထၢၣ်ဖဲအံၤတဲဝဲ, လီၤဒုးအသရၣ်ဒုးဆၢထၢၣ်က့လီၤ, တုၤမ့ၢ်သရၣ်ဆၢထၢၣ်လီၤဒုး အဝဲလဲၤလိၤဝဲဒၣ်န့ၣ် လဲၤလိၤဝဲဒၣ် လဲၤလိၤဝဲဒၣ် လဲၤလိၤလဲၤလိၤလဲၤလိၤအူဝဲဒ်သိး တၢ်အူလၢအတိၢ်နီၣ်ဃာ်ဝဲကျါန့ၣ်သု လီၤအူဝဲအူလီၤဒုး အတၢ်ဟဲကဲအီၤလၢဒီလ့ၣ်တဘိ, တၢ်ဟဲကဲအီၤဒီလ့ၣ်တဘိလီၤဒုး အဝဲမၢလီၤဝဲဒီလ့ၣ်တဘိန့ၣ်လံနီၤ, တဲဝဲအံၤတဲဝဲ, နလဲၤန့ၣ် လဲၤဘျိၣ်လၢ နီၢ်ပၤမုၣ်ဖိန့ၣ် အသ့ၣ်တၤန့ၣ်, တၢ်နီၢ်ပၤမုၣ်အီၤဒီး ပှၤတဲနုာ်အီၤလၢသ့ၣ်တၤပူၤမး, သ့ၣ်တၤဒီးတမ့ၢ်သ့ၣ်တၤပ့ၤဆွံးဘၣ်, သ့ၣ်တၤပှၤဒိဃိအီၤအိၣ်မး, ပှၤထဲနုာ်နီၢ်ပၤမုၣ်အဂီၢ်ဒီး, လီၤဒုးဖဲလီၤဒုး စီၤပၤဖိခွါစူၤလၢမ့ၢ်န့ၣ် ဆိကမိၣ်ဝဲလံနီၤ, ဒ်သိးယပျဲၢ်မၢယၤဒီး ယကဘၣ်မၤယ့ၢ်လီၤ. ဒီးဖဲန့ၣ်လဲၤဘျိၣ်လံ, လဲၤဘျိၣ်ဝဲဒ်သိးဒီလ့ၣ်န့ၣ်, ကြံးကြးကြံးကြးကြံးကြးဒီး လဲၤဝဲလၢပှၤကဆိးပှၤကတ့ၤသ့ၣ် ပှၤထံၣ်အီၤသ့ၣ် ပှၤကနၣ်ဃုာ်ဝဲလဲၣ်, ဒီးပှၤဆိကမိၣ်ဝဲတၢ်ဖိတၢ်လံၤန့ၣ်နီၤ, အဝဲလဲၤကြံးကြးကြံးကြးကြံးကြးယံာ်ယံာ်လီၤ အတၢ်န့ၣ် ကြံးလီၤဝဲသးလၢနီၢ်ပၤမုၣ်အသ့ၣ်တၤန့ၣ် အပူၤယ့ၢ်လီၤ. တုၤမ့ၢ်ကြၢးအသးတုၤ နီၢ်ပၤမုၣ်သ့ၣ်တၤပူၤလီၤဒီး တၢ်တဲဝဲဒုးဘၣ်ဒီးက့ၤကဲအီၤလၢပှၤကညီယလီၤနီၤ. ဒီးဖဲလီၤဒုး ပှၢ်နီၢ်ပၤမုၣ်ဖိန့ၣ်ထံၣ်ထီၣ်လီၤဒုး နီၢ်ပၤမုၣ်တဲအီၤ, ခွါဧၢဒဲး, ဒီးနဟဲလၢယအိၣ်နဟဲသ့ဒၣ်လဲၣ်. ဒီးဖဲလီၤဒုး စီၤပၤဖိခွါန့ၣ်တဲအီၤလံနီၤ, အီ တဲဝဲ, သးဟဲသ့လီၤတဲဝဲ, ခီဖျိလၢပှၤတၢ်နၢ်ဟူလၢနဒိၣ်တၢ်ဂ့ၤနဒိၣ်တၢ်ဝါအဃိန့ၣ်, ဒီးသးကွၢ်ဂ့ၤအဃိန့ၣ် သးကရီဟဲန့ၣ် သးဟဲသ့လီၤနီၤ, သးဟဲလၢသးတၢ်ကူၣ်မး. လီၤဒုးဖဲလီၤဒုး တဲအိၣ်သကိးဝဲဒၣ် တဲတဲလီၤဒီး ပှၢ် စီၤပၤဖိမုၣ်ဒုး ကွၢ်အီၤဘၣ်မဲာ်လံ, ကွၢ်အီၤဂ့ၤလံ. အဝဲညါကဲဒုး ဖဲန့ၣ်ခါဒုး ကွၢ်စီၤပၤဖိမုၣ်ဂ့ၤယလီၤနီၤ. ဒီးတၢ်စီၤပၤဖိမုၣ်န့ၣ် ကိးဘျီကိးဘျီန့ၣ် အါတက့ၢ်န့ၣ် အဝဲပှၤလၢကၠီန့ၢ်အမံၤန့ၣ် အဝဲအီၣ်ဝဲတခွးန့ၣ်တလၢာ်ဘၣ်နီၤ. ပှၢ်တၢ်တဘျီန့ၣ်ဒုး အီၣ်ဝဲတခွးန့ၣ် အီၣ်ဝဲတဘျဲဘၣ်, တၢ်အီၣ်ဝဲခံဂၤညါဒီး လီၤဒုး အဝဲမၢလီၤဝဲခ့ပှၤယဲလံ. တဲဝဲ, ခ့ပှၤသ့ၣ်ဧၢ တဲဝဲ, သုမ့ၢ်အဲၣ်ကၠီမ့ၢ်လၢခံန့ၣ် အဲၣ်ကၠီခံခွးတဲ, သုအဲၣ်ကၠီတခွးဒုး သးအီၣ်တဘျဲဘၣ်နၤ. ပှ့ၢ်တဘျီန့ၣ်ဒုး ဒီးတကးလၢအိၣ်ခိးလၢနီၤ, ဆိကမိၣ်ထီၣ်ဝဲလံ, ဒီးနီၢ်ပၤမုၣ်ဖိတဂၤဒီး လၢညါဒီး အီၣ်မ့ၤတခွးမး အီၣ်မ့ၤတလၢာ်ဒီး တဘျီညါအံၤဒီး အီၣ်ခံခွး အီၣ်ဝဲမးတဘျဲဒုး မ့ၢ်မ့ၢ်ဒံးဧါ. မ့ၢ်ပှၤအိၣ်လီၤအီၤတဂၤဂၤ အဝဲဆိကမိၣ်ထီၣ်ဝဲ. သနာ်က့န့ၣ် ပှၤဟဲကၠီန့ၢ်အီၤခံခွးနၤ, ပှၤဟဲကၠီန့ၢ်အီၤခံခွးန့ၣ် ပှၤတထံၣ်ဒီးမ့ၤအိၣ်တ့ၢ်လီၤနီတဘျီဘျီဘၣ်. ပှၢ်ဖဲလီၤဒုး အနံၤအါသီယံာ်ထီၣ်လံ, ကအိၣ်လၢတနွံခံနွံတီၢ်ပူၤလံ. ဒီးတကးလၢအိၣ်ခိးဝဲဒၣ်နီၢ်ပၤမုၣ်အခိၣ်ဒိၣ်လီၤကတၢၢ်ခံဒုန့ၣ် တဲလိာ်သးလံနီၤ. ပှၢ်တဘျီညါဒုး နီၢ်ပၤမုၣ်ဖိဒုး မ့ၢ်အအိၣ်ယ့ၢ်ပှၤဂၤလဲၣ်. ဒီးမ့ၢ်တခွးန့ၣ် အီၣ်ဝဲတလၢာ်နီတဘျီဘျီဘၣ်, ခဲခါန့ၣ် အီၣ်ဝဲလၢာ်ခံခွးခံခွးမးမးလီၤ. ပကဘၣ်က့ၤတဲစီၤပၤယါလဲၣ်နီၤ. ပှၢ်ခံဂၤန့ၣ် တဲတဲနၢ်လိာ်သးလံ, ပျံၤတၢ်ယ့ၣ်နီၤ, က့ၤတဲစီၤပၤအဂီၢ်န့ၣ် သးပျံၤတၢ်ယ့ၣ်, က့ၤတဲဝဲဒီးတဘူၣ်ကက မ့ၢ်က့ၤတဲဒီး ပျံၤဝဲစီၤပၤကမၤသံအီၤမ့ၢ်, က့ၤတဲဝဲတဘူၣ်ယ့ၣ်ဘၣ်. ခံဂၤန့ၣ်တဲလိာ်သး, က့ၤတဲနၤန့ၣ်မး, က့ၤတဲနၤန့ၣ်မး, က့ၤတဲယၤန့ၣ်မး, က့ၤတဲနၤန့ၣ်မး, ခံဂၤန့ၣ် ညံလိာ်သးယၢ်ခီယၢ်ခီနီၤ. ပှၢ်ဖဲညံလိာ်သးဆၢကတီၢ်လီၤဒုး ဟးကၠီၤဝါန့ၣ် လ့ၤလိာ်ကဲထီၣ်က့ၤအသးလၢသးဘုလါလံနီၤ. တုၤမ့ၢ်ကဲသးဘုလါဒီးဒုး အဝဲလဲၤလၢပှၤနၢ်ကုကပၤထံန့ၣ် အဝဲလဲၤတဲဝဲကိၢ်တဂ့ၤ, ပှၢ် အဝဲလဲၤက့ၤရ့ရ့ရ့ကိၢ်တဂ့ၤ, ရ့ရ့ရ့ကိၢ်တဂ့ၤ, ပှၢ်လၢလၢန့ၣ် ခံဂၤသးပှံၢ်တၢ်ညါန့ၣ် ဒိးတီၢ်နီၤ. ပှၤတီၢ်ညါက့ၤတဘၣ်ဘၣ်နီၤ. လီၤဒုး လၢန့ၣ်ခံဂၤဒုးညံလိာ်သးဘၣ်ဖၢဒီး အဝဲတဂၤန့ၣ် က့ၤတဲ က့ၤတဲနၤန့ၣ် လၢအဝဲတဂၤက့ၤတဲနၤန့ၣ် က့ၤတဲတဘူၣ်ဝဲနီတဂၤဘၣ်. က့ၤတဲတဘူၣ်ဘၣ်, မ့မ့ၢ်ဖးကၠီၤဝါဒီး လၢပှၤနၢ်တက့ၤထံန့ၣ် ကိၢ်တဂ့ၤ မ့ၢ်ကိၢ်တဂ့ၤယံလီၤ. လီၤဒုးယံာ်လီၤဒုး ခံဂၤန့ၣ်တဲသး မ့ၢ်ယဲပကက့ၤတဘျီဃီလီၤဒီး ပက့ၤတဲဒ်သိးသိးလီၤ. ပှၤမ့ၢ်မၤသံဝဲဒီး ပှၤမၤသံဝဲတဘျီဃီန့ၣ် လီၤဒုးခံဂၤန့ၣ် ပှၢ်ဆဲးဒူလိာ်သးလံနီၤ. ဆဲးဒူလိာ်သးလီၤ က့ၤဝဲလၢစီၤပၤခီၣ်ထံးန့ၣ်, က့ၤစီၤပၤခီၣ်ထံးလီၤဒုး အဝဲတဲထီၣ်စီၤပၤလံနီၤ. ကစၢ်စီၤပၤဧၢ တဲဝဲ. ဒီးဖဲန့ၣ်ဒုး ကစၢ်စီၤပၤန့ၣ် ထံၣ်ထီၣ်ဝဲသ့ၣ်လီၤဒီး ကစၢ်စီၤပၤတဲဆၢအီၤလံနီၤ, သုတၢ်လိၣ်မနုၤလဲၣ်. လီၤဒုး အဝဲတဲဖျါထီၣ်ဝဲလံ. တဲဝဲ ကစၢ်စီၤပၤဧၢ တဲ ကိးဘျီကိးဘျီန့ၣ် နီၢ်ပၤမုၣ်ဖိန့ၣ် အီၣ်မ့ၤန့ၣ် လၢာ်တခွးမးတလၢာ်ဘၣ်နီၤ. တဘျီန့ၣ် အီၣ်မ့ၤန့ၣ် လၢာ်ခံခွး ခံခွး ခံခွးဘျဲၣ်မးမးလီၤ. ဒီးအဃိန့ၣ် ပကဟဲက့ၤတဲနၤ ပဟဲက့ၤတဲနၤတဘူၣ်ဘၣ်, တဘျီဒီး ပဟဲက့ၤတဲနၤလံ. ဘျီဒုး ဖဲလီၤဒုး စီၤပၤန့ၣ် ဆိကမိၣ်ထီၣ်ဝဲလံနီၤ. မ့ၢ်ပှၤပိာ်ခွါဟဲတုၤလၢအဖိမုၣ်အိၣ်တဂၤဂၤနီၤ. ဖဲလီၤဒုး အဝဲမၢဝဲဒၣ်အခ့အပှၤအပျဲၢ်အဘီၣ်ယဲလီၤ. လဲၤကိးဝဲဒၣ်အဖိမုၣ်န့ၣ် လဲၤယိးလီၤဝဲအဖိမုၣ်လၢသ့ၣ်တၤပူၤလံ. လဲၤယိးလီၤလီၤဒုး မၢပှၤဟဲက့ၤယိးထီၣ်န့ၣ်အီၤန့ၣ်, ပှၤဟဲက့ၤယိးကးကၢကးကၢလီၤဒုး ဟဲက့ၤပာ်လီၤဒုး အဝဲထံၣ်ဝဲဒၣ်လၢပှၤပိာ်ခွါတဂၤနၤဧၢ. ဖဲန့ၣ်ထံၣ်ဝဲလၢပှၤပိာ်ခွါတဂၤလီၤဒုး စီၤပၤန့ၣ် လီၤကမၢကမၣ်ဝဲ လီၤကမၢကမၣ်ဝဲဒီးဝ့ၢ်န့ၣ်, ဘၣ်မနုၤအဃိလဲၣ်န့ၣ်, ဒီးပှၤအိၣ်ခိးနီၢ်ပၤမုၣ်ဖိန့ၣ် နွံကထၢညါ အဝဲဟဲကျဲဖဲလဲၣ်န့ၣ် ပှၤတထံၣ်နီတဂၤဂၤဘၣ်မး. ပ ပှၢ် ဘျီဒုး တုၤမ့ၢ်စီၤပၤထံၣ်ဒီးဝဲအဖိမုၣ်အတၢ်ပိာ်ခွါလီၤဒီး အဝဲတဲဝဲလံနီၤ. ဒီး တဘျီဒုး သးကဖျီက့ၤသးဖိမုၣ်အတၢ်ပိာ်ခွါတဂၤအံၤလီၤ. တၢ်ပိာ်ခွါတဂၤအံၤ မ့ၢ်ပှၤလၢအခိၣ်နူာ်ဂ့ၤအဖျဲးအဃိန့ၣ်နီၤ. ဘၣ်မနုၤအဃိလဲၣ်န့ၣ် သးဖိမုၣ်န့ၣ် ပှၤအိၣ်ခိးနွံကထၢညါ အတၢ်ဟဲဝဲသ့ဒံးအဃိန့ၣ် ပှၤတဂၤအံၤ ပှၤဖးကူၣ်ဘၣ်ကူၣ်သ့ညါနီၤ. ပှၢ်အဝဲဆိကမိၣ်ဒိၣ်လၢစီၤပၤဖိခွါဆိၣ်လၢမ့ၢ်လဲၤကိးလီၤသု န့ၣ်အီၤဒုးဘၣ်ဆဲးဝဲလဲၣ်, ဖိၣ်ဃဲမၤစၢၤလဲၤကိးဒီးလံန့ၣ်အီၤနီၤ. ဘျီဒုး တဘျီန့ၣ်ဒုးတဲလီၤဝဲလံနီၤ, ပှၤလၢလၢဟဲအိၣ်လၢသးဖိမုၣ်ကပၤတဂၤအံၤန့ၣ် တဲဝဲ, သးကဒုးဖျီက့ၤအီၤသးဖိမုၣ်လီၤ. ပှၢ်ဘျီဒုး အထံဖိကီၢ်ဖိသ့ၣ် ဒိးတကံၢ်ဒိးတကးသ့ၣ် သူၣ်ခုသးခုလီၤ တဘျီန့ၣ်ဒုး, ဒီးဖဲလီၤဒုးဒီး ဖးကၠီၤဝၣ်ညါကဲလိၣ်ကဲထီၣ်က့ၤသးလၢပှၤကညီယ့ၢ်လံ. တုၤမ့ၢ်လိၣ်ကဲထီၣ်သးလၢပှၤကညီလီၤဒုး အဝဲတဲဝဲဒၣ်ဒိးတကးခံဂၤနီၤ, တဲဝဲဒၣ်ယတဲသုမ့ၢ်ယၤ ကိၢ်တဂ့ၤ လီၤဒိးတကးခံဒုန့ၣ် တဲအီၤ မ့ၢ်နတဲယပှၤစံးယံၤလဲၣ်. ဖဲသုညံလီၤသးအခါ သုတဲအါလီၤသးအခါန့ၣ် ယတဲသုမ့ၢ်ယၤ ကိၢ်တဂ့ၤ ကိၢ်တဂ့ၤန့ၣ်, ဒီးအဝဲသ့ၣ်နီၣ်ဘၣ်ဒီးဝဲလံနီၤ, သၣ်ဘုလါတဘ့ၣ်န့ၣ် ဟဲယိပနၢ်ပူၤတဲပှၤကိၢ်တဂ့ၤ ကိၢ်တဂ့ၤ. လီၤဒုးအဝဲတဲ မ့ၢ်ယဲ သၣ်ဘုလါလၢယိပနၢ်ပူၤကိၢ်တဂ့ၤ ကိၢ်တဂ့ၤတဘ့ၣ်န့ၣ် နၤလီၤဧါ အဝဲသံကွၢ် ယၤလဲၣ် အတၢ်တဲအီၤ, နၤအံၤနဖးချ့ညါနီၤ, နဖးဖျဲးညါ တၢ်တဲအီၤ, တဲဝဲ, ကိၢ်တဂ့ၤ ယတဲသု, ဘျီဒုးဖဲန့ၣ်လီၤဒုး စီၤပၤဖိခွါ ကစီၤပၤန့ၣ် ရဲၣ်ကျဲၤကတီၤပာ်တၢ်လံ တဘျီန့ၣ်ဒုး လၢကဖျီဖိမုၣ်ဂီၢ်, ဒီးဖဲန့ၣ်ဒုး စီၤပၤဖိခွါဆွံလၢမ့ၢ်သနာ်က့ဒုး ပှၢ် ဒီးကွၢ်ပှၤဖိမုၣ်ဂ့ၤက့ၤ ပာ်တၢ်အဲၣ်တီလံသ့ တၢ်အိၣ်ဝဲဖဲန့ၣ် ဘျုးနံၤဘျုးသီလံဒုး, ကွၢ်လိာ်သးဂ့ၤ ကအဲၣ်လိာ်သးဝံၤလံသ့, ဒီးအဲၣ်လိာ်သးယ့ၢ်လံ ဖဲလီၤဒီး အပၢ်န့ၣ်နီၤ စီၤပၤန့ၣ် တဲလီၤလံ တဘျီဒုး, ဒုးသ့ၣ်ညါလီၤထံဖိကီၢ်ဖိ ပှၤကိးဂၤဒဲးလံ, ကဖျီဖိမုၣ်လီၤ. ပှၤလၢအဟဲတုၤလၢအဖိမုၣ်အိၣ်ဒုး ခဲဂၤဒုးပထံၣ်ဘၣ်လၢအမဲာ်လံနီၤ. ဒီးခဲဒုး ဒုးသ့ၣ်ညါလီၤဝဲလၢ ယကတဲာ်ကတီၤဘၣ်တၢ်လၢသးဖိမုၣ်ဂီၢ်နီၤ, သးကဖျီသးဖိမုၣ်န့ၣ် နွံနံၤဒီးနွံနၤန့ၣ်, ပှၢ်ဖဲန့ၣ်လီၤဒုး သူၣ်ခုသးခုဝဲယ့ၢ်လီၤ ပှၤကဖျီအသကိးခွါနွံနံၤနွံနၤဒုး, ဖဲဖဲလီၤဒီး အဝဲသ့ၣ်ရဲၣ်သဲကတီၤတၢ်ဝံၤလီၤဒုး ပှၤစးထီၣ်ဖျီလံဘျီန့ၣ်ဒုး, ပှၢ် တုၤမ့ၢ်လၢပှၤစးထီၣ်ဖျီဝဲဒၣ် စီၤပၤဖိခွါဆွံလၢမ့ၢ်န့ၣ်ယါ, ဒီးတၢ်တနံၤဝံၤတနံၤ တနံၤဝံၤတနံၤ ဖဲပှၤဖျီတနံၤဝံၤတနံၤဆၢကတီၢ်ဒုး မ့ၢ်အပျဲၢ်ခွါဖးကၠီၤဝၣ်ဒီး လဲၤဝဲဒၣ်လၢပှၤကျါန့ၣ် ဝ့ၤလၢလၢ ဝ့ၤလၢလၢ, ပှၤတၢ်မ့ၢ်ကတၢၢ်ထီၣ်ဖဲန့ၣ် ဝါကနၤန့ၣ် ပှၤသ့ၣ်ညါလံ ပှၤလဲၤကွၢ်န့ၣ် မ့ၢ်လၢဖးကၠီၤဝၣ်လီၤနီၤ. အူဂ့ၤတဲဂ့ၤလဲၤအူလၢပှၤမုၢ်ပှၢ်ကျါန့ၣ် ကိးပသူယၤဘြၣ်ဘြၣ်, တၢ်ဘၣ်အီၤပျီၢ်မး တၢ်နွံနံၤနွံနၤန့ၣ်, ဒီးသူၣ်ခုသးခုဝဲယ့ၢ်မး ဒီးတုၤလၢလၢ ပှၤဖျီနွံနံၤနွံနၤဝံၤလီၤဒုး စီၤပၤညါကဲကဲဒုး တဲထီၣ်လံနီၤ, တဘျီဒုး နၤဒုးယဖျီနၤလီၤ ယဖိမုၣ်ဝံၤလံနီၤ, နွံနံၤနွံနၤတီၢ်ပှ့ၤ ဖဲန့ၣ်လီၤဒုး လၢစီၤပၤဖိခွါစူၤလၢမ့ၢ်န့ၣ် အဝဲဆိကမိၣ်ဝဲဒၣ် ပှၤဖျီပသ့ၣ်ယၤနွံနံၤနွံနၤညါဒီး ယပျဲၢ်ဖးကၠီၤဝၣ်တဂၤဒီး ယတထံၣ်လၢယခီၣ်ထံးနီတဘျီဘျီ, မ့ၢ်အလဲၤတုၤယ့ၢ်ဖဲလဲၣ်, ဒီးမ့ၢ်အလီၤမၢ်ညီဧါ, ဒီးအဝဲဆိကမိၣ်ဝဲယ့ၢ်လီၤနီၤ, ဒီးတၢ်ပှၤလၢအမၤစၢၤအီၤဒီး အိၣ်ဝဲဒၣ်ဖးကၠီၤဝၣ်တဂၤဒီး လၢဆိကမိၣ်ဝဲ, ဆိကမိၣ်အပျဲၢ်ဖးကၠီၤဝၣ်န့ၣ်, ပှၢ် တနံၤန့ၣ်အတၢ်တပီၢ်လၢအအိၣ် တနံၤန့ၣ်အတၢ်တပီၢ်ထီၣ်အိၣ် ဘၣ်ဃးလၢန့ၣ်ဟီဒီး ဖးကၠီၤဝၣ် ဟးနံၤပြီၣ်ကဒီးလဲၤကိးနီၤ ဒီးဖဲလီၤဒီး စီၤပၤန့ၣ်ဖျီဒၣ်အဖိမုၣ်န့ၣ် နွံနံၤနွံနၤဝံၤလံဘျီဒီး တုၤမ့ၢ်လၢ ဖျီဝဲဝံၤလီၤဒီး အဝဲတဲဝဲဒၣ် အမါန့ၣ်သုနီၤ, တဲဝဲတဘျီဒီး ဖျီသုနွံနံၤနွံနၤဝံၤလံဒီး သုကဘၣ်အိၣ်ဃုာ်ဆိးဃုာ်ဂ့ၤဖဲန့ၣ်လီၤနီၤ, ဒီး အိၣ်ဃုာ်ဆိးဃုာ် သုကဘၣ်အိၣ်ဝဲဖဲအထံအကီၢ်လီၤနီၤ, ဟးအိၣ်လၢပှၤထံပှၤကီၢ်တန့ၢ်ဘၣ်. ဒီးခဲဒုး ယအဲၣ်ဒိးဟဲတဲဆိပဝဲအံၤဆိနီၤ, ဒီးပကဟဲတဲကတၢၢ်ဒီးလၢခံတဟါသ့နီၤ. တၢ်တပျီၤဖိတဖျၢၣ်ဒ်ထီတစဲးဖိအဃိန့ၣ် ကဟဲတဲကတၢၢ်အီၤလၢခံတဟါဒီး ဒီးပခိးကဒိကနၣ်ကွၢ်ကိးဂၤဒဲးနီၤ. တၢ်ဘျုး.